နံၤညါအံၤ ပသးခုဒီးစံးဘျုးကစၢ်ယွၤဒိၣ်မးလီၤ. ပထံၣ်လိာ်ဘၣ်ကဒီးပသး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢကစၢ်အဂၢၢ်ပူၤ, တမ့ၢ်ထဲပဝဲလၢပအိၣ်လၢဖဲအံၤဘၣ်, ပထံၣ်ဖျါစ့ၢ်ကီး ပမုၢ်ဂၢ်ဖါတံၢ် ပခိၣ်ပနၢ် ဖံဖု ဒီးသရၣ်သရၣ်မုၣ်တနီၤလၢအိၣ်လၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤအဃိဒီး ပသးခု စံးဘျုးကစၢ်ယွၤလီၤ. လီၤဆီဒၣ်တၢ် တနွံညါအံၤန့ၣ် ပဝဲဒၣ်ပၢ်သ့ၣ်တဖၣ် ပန့ၢ်ဘၣ်ကဒီး တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကတီခိၣ်ရိၣ်မဲလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢမုၢ်ထူၣ်တၢ်ဘါအဆၢကတီၢ်ဒ်သိးအံၤအဃိဒီး ပသးခုဒိၣ်မးလၢ ခိၣ်နၢ်သ့ၣ်တဖၣ် လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. အဃိဒီး လၢပကျါန့ၣ် ပကကွၢ် ပၢ်သ့ၣ်တဖၣ် ဒီးဖုသ့ၣ်တဖၣ် မ့ၢ်အိၣ်ဘၣ်ဖုန့ၣ်ဒီး ပကဆှၢထီၣ်အီၤလၢတၢ်မဲာ်ညါ, လၢတၢ်မဲာ်ညါဖဲအံၤတခီ, ခဲကလၢတၢ်ဘူၣ်တၢ်ဘါအဆၢကတီၢ် လၢပကမၤသကိးတၢ်အဂီၢ်စ့ၢ်ကီးန့ၣ်လီၤ. အခဲအံၤတချုးလၢပစးထီၣ်ဒ်ပတၢ်ဘူၣ်တၢ်ဘါဒံးဘၣ်န့ၣ်ဒီး ပကနၢ်ဟူဘၣ် တၢ်ဒ့ဆှၢနုာ် လၢပဖိမုၣ်ဖိခွါ စၢၤထွဲသီသ့ၣ်တဖၣ်န့ၣ်လီၤ. အဃိဒီးအခဲအံၤ ဖ့ၣ်လီၤက့ၤတၢ်ဆၢကတီၢ် လၢဖိမုၣ်ဖိခွါသ့ၣ်တဖၣ် လၢကဒ့သကိးတၢ် လၢတၢ်မၤလၤကပီၤကစၢ်ယွၤအဂီၢ်န့ၣ်လီၤ. ခဲအံၤ ပဝဲကိးဂၤဒဲး ပကသးဝံၣ်သကိး ပမီထိၣ်တၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်ဝံၤဒီးယကဖးထီၣ်ကစၢ်အကလုၢ်ကထါတတီၤ, ဒီးဘါထုကဖၣ်ကွဲမုာ်ကစၢ်ယွၤ မ့ၢ်ဝံၤန့ၣ်ဒီး ပကသးဝံၣ်ဆီၣ်ထွဲကဒီးလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ယွၤတီဝဲလိၤဝဲလၢအကျဲခဲလၢာ်အပူၤ, ဒီးစီဆှံဝဲလၢအမၤတၢ်အပူၤခဲလၢာ်လီၤ. ကယဲၢ်ပှၤလၢအကိးထီၣ်ယွၤ, ကယဲၢ်ပှၤလၢအကိးထီၣ်ဝဲလၢတၢ်မ့ၢ်တၢ်တီခဲလၢာ်န့ၣ်, ယွၤအိၣ်ဘူးဒီးအီၤလီၤ. ပဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. တနံၤအံၤ စံးဘျုးကစၢ် လၢကစၢ်ကတဲာ်ကတီၤဟ့ၣ် ပဝဲသ့ၣ်တဖၣ်တၢ်ဆၢထီၣ်တၢ်ခွဲးတၢ်ယာ်လၢပဘူၣ်ထီၣ်ဘါထီၣ်ကစၢ်ယွၤ, တၢ်ဘျုးလီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပဝဲကိးဂၤဒဲး ပာ်ဖှိၣ်ထီၣ်ပသး တၢ်အိၣ်လၢကစၢ်အဂၢၤပူၤအံၤန့ၣ်ဒီး, ပတမ့ၢ်ပှၤလၢအလၢအပှဲၤစ့ၢ်ကီးဘၣ်. အဃိဒီးယွၤပကစၢ်ဧၢ, တူၢ်လိာ်ပသးပနီၢ်ခိ, ဒီးကတဲာ်ကတီၤ မၤစၢၤမၤလၢပှဲၤက့ၤ ဒ်တၢ်ဘၣ်ကစၢ်အသးအသိးတက့ၢ်. တနံၤညါအံၤ ကစၢ်ကကတိၤတၢ်ဒီးပဝဲကိးဂၤဒဲး, ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီတထံၣ်ဒီးကိးထံၣ်ဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး တၢ်သကွံာ်ကညး လၢကဘၣ်တၢ်စိာ်ဆှၢထီၣ်အီၤဆူပကစၢ်အအိၣ်စ့ၢ်ကီး, ကမ့ၢ်ဒၣ်ဝဲတၢ်လုၢ်မူစီဆှံ လၢအဘၣ်ကစၢ်အသးအဂီၢ်မၤစၢၤန့ၣ်တက့ၢ်. တၢ်စံးထီၣ်ပတြၢၤကစၢ်ယွၤ, ဒီးပဖိမုၣ်ဖိခွါ လၢကတီခိၣ်ရိၣ်မဲန့ၢ်ပှၤလၢဖိသၣ်အသနၢၣ်မ့ၢ်ဂ့ၤ, ဒီးတကးဒံးဘၣ် ပှၤလၢကမၤသကိးတၢ်ကိးဂၤဒဲး, ဘါထုကဖၣ်ဒီးဟ့ၣ်လီၤအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဘၣ်စဲးဖီကဟၣ် မ့ၣ်အူ line connection သ့ၣ်တဖၣ်, ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ် လၢဘၣ်သုဆိးကါအီၤစ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤ ယွၤအပှၤဂီၢ်မုၢ် တမ့ၢ်ထဲလၢအိၣ်လၢသရိာ်စိမိၤအပူၤဘၣ်, ယွၤအပှၤဂီၢ်မုၢ်ကိးဂၤဒဲး, ဟံၣ်ဖိဃီဖိ ဒူၣ်ဖိထၢဖိကိးဒူၣ်ဒဲး, လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, လၢအိၣ်လၢ Zoom အပူၤမ့ၢ်ဂ့ၤ လၢ live stream သ့ၣ်တဖၣ်အပူၤကိးဂၤဒဲး, ယွၤပကစၢ်ကဆိၣ်ဂ့ၤ, ဒီးမၤပှဲၤက့ၤ သးအတၢ်လိၣ်လၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပျဲနသးမုၢ်စီဆှံမၤတၢ်လၢပှဲၤကိးဒံနီၢ်ဂၤဒဲးအပူၤ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါစ့ၢ်ကီးန့ၣ်တက့ၢ်. တြူာ်ကွံာ်ညိကွံာ်ကွၢ်ကပၤ တၢ်ဂံၢ်စၢ်ဘါစၢ်တၢ်တလၢတပှဲၤ, တူၢ်လိာ်ပသးပနီၢ်ခိ, ဒီးတူၢ်လိာ်ပတၢ်ကွဲမုာ်ပတၢ်စံးဘျုးနၤ, ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်. ကွဲမုာ်ကစၢ် ဒီးဟ့ၣ်လီၤအးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢထီၣ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 သ့တၢ်လၢကစၢ်ယွၤ, တၢ်သးဝံၣ်အသီနဂီၢ်ကထီၣ်ဘၣ်ဆူနအိၣ်, စီဆှံ, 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 တၢ်က တၢ်ဘျုးဒိၣ်မးလီၤ. အခဲအံၤ ပကလဲၤဆူတၢ်တူၢ်လိာ်မုာ် တၢ်ဟံးစုကွၢ်မဲာ် ဒီပုၢ်ဝဲၢ်အသီတမှံၤသ့ၣ်တဖၣ်လၢအဟဲ ဒီးဘူၣ်သကိးဘါသကိးတၢ် လၢအဟဲဒီးရ့လိာ်အသးဒီးခရံာ်တၢ်အိၣ်ဖှိၣ်, ဒီးတဘျီဃီတၢ်ဘိးဘၣ်သ့ၣ်ညါသ့ၣ်တဖၣ်မ့ၢ်အိၣ်န့ၣ်ဒီး ဖံးလီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပအိၣ်ဒီးမဲာ်သီနါသီသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢပဝဲယွၤအပှၤမုၣ်သ့ၣ်တဖၣ်ကသ့ၣ်ညါဒီးမၤသကိးတၢ်စ့ၢ်ကီးန့ၣ်လီၤ. ဒီးဆိကတၢၢ်တချုးလၢကိးထီၣ်ဒ်တမှံၤတပျီၤသ့ၣ်တဖၣ်အခါန့ၣ် အိၣ်ဒီးတမှံၤတပျီၤလီၤလီၤဆီဆီခံဂၤ လၢတနံၤအံၤပအဲၣ်ဒိးဒုးသ့ၣ်ညါစ့ၢ်ကီး ပဝဲယွၤအပှၤမုၣ်သ့ၣ်တဖၣ်န့ၣ်လီၤ. ပကွဲမုာ်ဝဲဒၣ် ပုၢ်ဒ့ခွါအါမ့ၢ်ထူ ဒီးပပုၢ်ဒ့မုၣ်အဲၣ်ထူဖီ အဲၣ်ထူဖီ လၢတၢ်မဲာ်ညါ သုတထံၣ်ဘၣ် ယၤတမၤယၤလူၤဃုမးတဘၣ်, မၤက့ၤတနံၤထံၣ်အီၤတဘျးလီၤက့ၤ လူၤဃုမ့ၢ်ဖဲလဲၣ်တဂၤဒိၣ်တဘၣ်လဲၣ်. ကဲမ့ၢ်ပုၢ်ဒ့ခွါအါမ့ၢ်ထူအီၤန့ၣ် ပသ့ၣ်ညါ ဟဲထီၣ်မ့ၢ်ဝဲဒၣ်မၤဘီလဲၣ် ပုၢ်ဒ့ခွါ ဟဲထီၣ်တၢ်ဖီခိၣ်လံ. မ့မ့ၢ်ပပုၢ်ဒ့မုၣ်အဲၣ်ထူဖီဂၤန့ၣ် မ့ၢ်ဖဲလဲၣ်တဂၤလၢယဒွးမၤက့ၤလဲၤထံၣ်အီၤတဘျးညါ ယဒွးတလိၤလဲၣ် ဟဲအီၤဧါ, အိၣ်ဖဲလဲၣ်, လဲၤန့ၣ်, မၤက့ၤပထံၣ်အီၤတဘျးဒီး ပဝဲက့ၤလူၤဃုမ့ၢ်ဖဲလဲၣ်တဂၤလဲၤဒွးက့ၤတဘၣ်လဲၣ်, ဟဲတၢ်တၢ်လံ အဝဲခံဂၤအံၤန့ၣ် မ့ၢ်ပှၤလီၤဆီ လၢတနါစူၤ ပတထံၣ်အီၤလၢတၢ်ဖီခိၣ်ဖဲ ဒီးပထံၣ်အီၤလၢတၢ်ဖီခိၣ်စ့ၢ်ကီး အဂ့ၢ်အခၢအိၣ်ဝဲဒၣ် မၤဆိလၢ ပပုၢ်ဒ့မုၣ် လၢဟဲလၢလံ မၤပှဲၤလံ, နကတိၤတၢ်တဘီခံဘီ, နသရၣ်သးဒ့မံထံၣ်ကသဘီကၢ်လၢကိး, အဝဲ, နမံဒ်လဲၣ် မၤတဘီခံဘီ, မၤလၢမး, နမံဒ်နသ့ၣ်ညါမးနီၤ, နမံဒ်လဲၣ် နတဲပျးဘၣ်စ့ၢ်, မၤမ့ၢ်ဒိၣ်, နဘျၢထံလၢ နဘျၢထံလၢ, နဘျၢထံ, နဘျၢထံယံာ်လံဧါ, မၤမ့ၢ်ဒိၣ်စ့ၢ်ဖိ, နတၢ်ခါအံၤတနၢ်ဟူတကလုာ်ယိာ်လၢနကပၤလီၤအံၤတနၢ်ဟူ, မၤလၢမးစ့ၢ်ကတိၤမဲာ်ညါစံကိးပူၤ, တန့ၣ်, မတၤဘျၢနၤလဲၣ်, သရၣ်တက့ပာ်, အဝဲန့ၣ်မ့ၢ်ဝဲဒၣ်ပပုၢ်ဒ့မုၣ် အဲၣ်ထူဖီ, မ့ၢ်နီၤ, အဲၣ်ထူဖီဝဲဒၣ် ဘျၢဝဲဒၣ်ထံလၢသရၣ်က့ၤဖးဘျၢအီၤ ဒီးမ့ၢ်ဝဲဒၣ် ပမိၢ်ခရံာ်တၢ်အိၣ်ဖှိၣ်လၢဖီဒံၣ်ညါထၣ်, မ့ၢ်ဒၣ်ပတံၤသရၣ်သးဒ့တၢ်အိၣ်ဖှိၣ်ဖိ အကဲတၢ်ရၣ်ဒ့ဟးက့ၤ ဟဲက့ၤတထံၣ်ဒံးဘၣ်, ဒီးနအဲၣ်ဒိးတဲတမံၤမံၤဒံးဧါ, တတဲဘၣ်, ကနၣ်စ့ၢ်ကီးဖဲတစဲး, ပဒ့ခွါ အဲၣ်ဒိးမၤတခါ, အဲၣ်ဒိးဘိးဘၣ်သ့ၣ်ညါတမံၤမံၤဒၣ် ဒ်လဲၣ်ဒ်လဲၣ် ပသးခုအဝဲဒ်မ့ၢ်ဒၣ် ပမၤဘီလဲၣ်ပဒ့ခွါဒါ, ဒီးအဝဲသ့ၣ်န့ၣ် လၢအဝဲသ့ၣ်ခၢၣ်စးလီၤမး, ယကဘိးဘၣ်သ့ၣ်ညါဘၣ်မနုၤ အဝဲသ့ၣ်ယဆိကမိၣ်တကတိၤဝဲဒၣ်လၢပဝဲကမျၢၢ်မဲာ်ညါနီတဘျီဘၣ်. မၤက့ၤတနံၤဒ်ပမၤလီၤတံၢ်မုၢ်နံၤမုၢ်သီဝံၤလံ, လါမ့ၤ ပှဲၤသီလဲၣ်, တနဖျီသးမုၢ်နံၤဒ်နသ့ၣ်ညါပှၤတနီၤ, သးပ့ၤနီၣ်ဒီး အသုကလံၤဂၤ, မၤဒ်ဘီ, ပှဲၤသီလဲၣ် သုဖျီသုသး အသီ 10, တမ့ၢ်ဘၣ် သံတၢ်ခါ, တမၤက့ၤတနံၤဝဲတဲသ့န့ၣ် ပှဲၤနံၤလဲၣ်, သၢသီအ့ၣ်မၤဒ်န့ၣ်မး မၤသီ 10 ဂၤသးပ့ၤနီၣ်တဂၤဒ်ဒိခး, လါမ့ၤ 3 သီ, လါမ့ၤ 3 သီန့ၣ် အဝဲသ့ၣ် ကတိၤဒ့ဒိးဖျီသးဖံလီၤ ပပုၢ်ဒ့ခွါမ့ၢ်ဒၣ်ပကူခရံာ်တၢ်အိၣ်ဖှိၣ်, မ့မ့ၢ်ပပုၢ်ဒ့မုၣ်အီၤန့ၣ်မ့ၢ်ဒၣ်ဖီဒံၣ်ညါထၣ်, ဒီးဘၣ်စံးဘျုးတံၤသကိးသ့ၣ်ဖီထူ, အဝဲတၢ် design နလူၤအီၤ ပှၤခံဂၤဒံးအီၤတအိၣ်, အဃိန့ၣ် ပအိၣ်ဒီးပဒ့မုၣ်ဒ့ခွါခံဂၤတၢ်ဒ့တၢ်ဖျီ အဝဲသ့ၣ်မ့ၢ်တကွဲသ့ၣ်နာ်က့လၢအခၢၣ်စးမး, ဘၣ်သ့ၣ်သ့ၣ်ဖံးစးမံတဲတုၤဘၣ်ဖုန့ၣ် 3 သီနံၤ လါမ့ၤ 3 သီဂီၤခီ 7 နၣ်ရံၣ်, အဝဲသ့ၣ်ကဒိးတ့ဒိးဖျီသးဖံန့ၣ်လီၤန့ၣ်, ပကွဲမုာ်ယွၤအပှၤဂီၢ်မုၢ်တၢ် သုကဲမးနီၤ, ယကွဲမုာ်ယွၤအပှၤဂီၢ်မုၢ် သုကဲမးဘၣ်, မ့ၢ်လီၤ, မၤက့ၤတနံၤန့ၣ် ပဒိသူၣ်ဒိသးလီၤတၢ် တထံၣ်ဘူးလီၤသးနီတဘျီန့ၣ် နိးဆဲးဒီးသးမၤကွၢ်ဒီး အမဲာ်မးတဘူၣ်ဘၣ်လီၤဘၣ်. နာ်က့ဒ်လဲၣ်ဒ်လဲၣ်ဒ် တၢ်လၢကစၢ်ယွၤကတဲာ်ကတီၤန့ၣ် လီၤကမၢကမၣ်. အဃိန့ၣ်ဝဲ ပအိၣ်ဝ့ၢ်တီအူ အဝဲအတၢ်ဆဲးတၢ်လၤဝဲဒၣ်တခါ မိၢ်ပၢ်စးန့ၢ်အီၤန့ၣ် မ့ၢ်တၢ်တခါလၢ သးခုဒိၣ်မးစ့ၢ်ကီးလၢအဖိခံဂၤအိၣ်ဒီးတၢ်ဒိကနၣ် ဒီးအဃိန့ၣ် ပဝဲသ့ၣ်တဖၣ် ပကဟဲဒီးဟ့ၣ်ဂံၢ်ဘါသကိးလၢလါမ့ၤ 3 သီန့ၣ် အါအါဂီၢ်ဂီၢ်လၢတၢ်တ့တၢ်ဖျီစ့ၢ်ကီး မ့ၢ်ပတၢ်ကွဲမုာ်ဝဲသ့ၣ်န့ၣ်လီၤ. တထံၣ်ဘူးလိာ်သးနီတဘျီ, ထံၣ်ဘူးလိာ်သးမဟါက့ၤလီၤ. ယတကတိၤကဲၣ်ဆိးတၢ်ဒံးဘၣ် နကွၢ်အက့ဒီးမၤအိၣ်လၢတၢ်အိၣ်တဂၤမၠးတဂၤန့ၣ် ယဲနာ်က့ယမၤဒ်လဲၣ် ယမၤတဘၣ်ဝဲနီၤ, တလၢာ်ဘၣ် ခဲကဲ 3 သီနံၤဒ်အဝဲသ့ၣ်ကဒိးတ့ဒိးဖျီသးန့ၣ်လီၤ. ကဲ ပကွဲမုာ်စ့ၢ်ကီး တမှံၤတပျီၤလၢတဟဲဘါဘူးဒံးဒီးပှၤတၢ်ဒီးပှၤနီတဘျီဒံးဘၣ်သ့ၣ်တဖၣ် လၢဟဲအဆိကတၢၢ် မ့ၢ်အိၣ်ဘၣ်ဖုးဒီး ပကွဲမုာ်စ့ၢ်ကီးအီၤလၢတၢ်ဖီခိၣ် လၢပဝဲသ့ၣ်တဖၣ်ပကသ့ၣ်ညါ ဒီးပကတူၢ်လိာ်အီၤဒီးပကမၤသကိးတၢ်ဆူညါန့ၣ်လီၤ. ကဲတမှံၤတပျီၤအဂၤ လၢဟဲ လၢပဒူၣ်ဖိထၢဖိလၢပကပၤအိၣ်အါမ့ၢ်အိၣ်ဝံသးစူၤ ဆှၢလၢတၢ်ဖီခိၣ်တက့ၢ်. မတၤဝဲလဲၣ်ဟ့ၣ် ပှၤတမှံၤအသီလၢတဟဲရ့လိာ်မုာ်လိာ်ပသးပှၤ နီတဘျီ သုမၤယကတိၤတၢ်ယပျံၤဘျးလဲၣ် အဆိကတၢၢ်တဘျီ လၢဟဲဘုၣ်ဟဲဘါသကိးတၢ်ဒီးပှၤအိၣ်ဧါ. တဝဲအိၣ်ထဲပှၤအလီၢ်လံၤလီၤ. ပှၤသီအိၣ်ဒံးဧါ လၢပကဒုးသ့ၣ်ညါ ဒီးပကမၤသကိးတၢ်ဆူညါ တဝဲ သုတၢ်ကွၢ်စးသုကပၤ လၢဘၣ်ကီခါအီၤ မတၤအိၣ်ဒ်လဲၣ်, တိၢ်လၢနီတဂၤလဲၣ်, မ့ၢ်တအိၣ်ဝဲပတူၢ်လိာ်လီၤ ဝဲသ့ၣ်ခံဂၤလီၤ. အိၣ်ဒံးဧါ, တအိၣ်လၢၤဘၣ်နီၤ. ကဲ မ့ၢ်တအိၣ်ဒ်တညါဝဲသ့ၣ်ခံဂၤဒီး special days နီၤ, special days လၢအဝဲသ့ၣ်တဖၣ်အဂီၢ်ခံဂၤလီၤ. ပှၤသီတကျါလၢ တဟဲထီၣ်ဟးမ့တမ့ၢ် အန့ၣ် ဟဲထီၣ်ဝဲတဘူၣ်ဒ်လဲၣ်ဒ်လဲၣ်ဒ်လဲၣ်ဂ့ၤ ပစံးဘျုးကစၢ်ယွၤဒိၣ်မး ဒီးပသးခုတူၢ်လိာ်စ့ၢ်ကီး ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting ပူၤသ့ၣ်တဖၣ်ကိးဒံနီၢ်ဂၤဒဲး ဒီးလၢ Facebook Live Stream ဒီး YouTube သ့ၣ်တဖၣ် သုဝဲဒ်သုမ့ၢ်ပတံၤသကိးတံၤနီၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤစ့ၢ်ကီး ပသးအိၣ်တူၢ်လိာ်သုကိးဒံနီၢ်ဂၤဒဲးလီၤ. ကဲပှၤဒ်အကျါစိာ်လံဧါ. မ့ၢ်စိာ် ယအဲၣ်နၤလၢစးခရံာ်အတၢ်အဲၣ် ပကသးဝံၣ် ပဝဲဒၣ်မ့ၢ်ဒၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲး ပကဝံသးစူၤဂဲၤဆၢထၢၣ်ဒီးတူၢ်လိာ် ဖိမုၣ်ဖိခွါခံဂၤ အဝဲသ့ၣ်တဘျီဃီလၢမ့ၢ်တၢ်ဟဲအဆိကတၢၢ်စ့ၢ်ကီး တဘျီဃီမ့ၢ်စ့ၢ်ကီးတၢ်ဟဲဘိးဘၣ်သ့ၣ်ညါဒီးစ့ၢ်ကီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ် လၢတဘၣ်တနွံညါအံၤ နွံလၢ လါမ့ၤ 3 သီန့ၣ် အဝဲသ့ၣ်ကအိၣ်ဒီးတၢ်ဒိးတ့ဒိးဖျီအသးစ့ၢ်ကီးန့ၣ်လီၤ. ကဲ ယအဲၣ်နၤလၢစးခရံာ်တၢ်အဲၣ်. ယအဲၣ်နၤလၢစးခရံာ်တၢ်အဲၣ်, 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 ယထံၣ်လၢနပူၤ ယလၢကပီၤ, ယအဲၣ်နၤလၢစးခရံာ်တၢ်အဲၣ်, ယအဲၣ်နၤလၢစးခရံာ်တၢ်အဲၣ်. ယထံၣ်လၢနပူၤ ယလၢကပီၤ, ယအဲၣ်နၤလၢစးခရံာ်တၢ်အဲၣ်. တၢ်ဘျုးလီၤ ပက့ၤလီၤသ့လံ, တၢ်ဘျုးလီၤ ပဆ့ၣ်နီၤသ့လံန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢတနွံညါအံၤ ပအိၣ်ဒီး ပဒီပုၢ်ဝဲၢ်တမှံၤတပျီၤလီၤဆီဒၣ်တၢ် ပဒ့မုၣ်ဒ့ခွါခံဂၤ လၢအဝဲသ့ၣ်ဟဲဒီးကွဲမုာ်ပဝဲသ့ၣ်တဖၣ်အသိးန့ၣ် ပဝဲပှၤ ယွၤပှၤမုၣ်သ့ၣ်တဖၣ်စ့ၢ်ကီး ပနာ်သပှၢ်ကတၢၢ်လၢပကသးခုဃုာ်ဒီးအဝဲသ့ၣ် ဒီးတနွံညါအံၤပသးခုလီၤလီၤဆီဆီ ပကထံၣ်ဘၣ်ဝဲဒၣ်ပၢ်သ့ၣ်တဖၣ် ပဝဲပၢ်သ့ၣ်တဖၣ် ပှၤသ့ၣ်နီၣ်ဝဲနၤဧၢ, ပှၤတဲပၢ်လၢတဟံးတၢ်လီၤတၢ်လီၤယံာ်လံ. နာ်က့တဂၤတဂၤအိၣ်ဒီးတၢ်လဲၤတၢ်က့ၤဘျီန့ၣ် ပဝဲသ့ၣ်တဖၣ် ပကၠီသကိးတၢ်သးဒ်တချုးတဝၢ်, နာ်က့တၢ်လၢပမၤသ့အိၣ်ဘီ, အဃိန့ၣ် တနံၤအံၤပၢ်သ့ၣ်တဖၣ် ကတီခိၣ်ရိၣ်မဲ ဒီးဆှၢပှၤလၢတၢ်ဘူၣ်တၢ်ဘါအဃိန့ၣ် ပဆၢဂ့ၤဘၣ်ပၢ်သ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် တဟါညါအံၤပၢ်သ့ၣ်တဖၣ်တၢ်မၤလိလံာ်စီဆှံန့ၣ် ကအိၣ်ဝဲဒၣ်လၢပသ့ၣ်ခိၣ်ဘီကီး ဒီးမၤဖျါဃံလၤအဟံၣ်စ့ၢ်ကီးန့ၣ် မ့ၢ်ဝဲဒၣ်ကွဲမုာ်စ့ၢ်ကီး ဟံၣ်ခိၣ်ဟံၣ်နၢ် တၢ်အိၣ်ဖှိၣ်ခိၣ်နၢ် ဒီးပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မုၣ်သရၣ်မုၣ်ဒိၣ် စ့ဝါ အဝဲဒၣ်က့ၤအိၣ်ဝဲဒၣ်လၢဝ့ၢ်တကူၣ်, ဒီးပနာ်လၢအဝဲဒၣ်အကလံၤတဂ့ၤဘၣ်, ဘၣ်လၢအကလံၤဒၣ်လဲာ်လီၤ. အဃိပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် လီၤလီၤဆီဆီဒုး ပသရၣ်ဒိၣ် လၢအမ့ၢ်ဝဲဒၣ် သရၣ်ဒိၣ်ကၠီရံၣ်ဟဲအဖိ လၢတၢ်တဆိကမိၣ်အပူၤဒီးကစၢ်ယွၤကိးက့ၤအီၤ ဃုာ်ဒီးအသကိးဖိ, အဃိန့ၣ် ပသ့ၣ်နီၣ်ဘါထုကဖၣ်ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်လဲၤခီဖျိဒ်သ့ၣ်တဖၣ်န့ၣ် မ့ၢ်ပတၢ်ဒုးသ့ၣ်နီၣ်စ့ၢ်ကီး တၢ်ထုကဖၣ်အဂ့ၢ်န့ၣ်လီၤ. ဒီးဒိၣ်အါ ပဝဲလၢအမ့ၢ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ခဲမုၢ်ဆ့ၣ်တနံၤဒုး ပဝဲသ့ၣ်တဖၣ် ပကစးထီၣ်ဝဲဒၣ် တၢ်ဖံးတၢ်မၤလၢအမ့ၢ်ဒၣ် ဦးရင်တော် တၢ်မၤလီၢ် လၢပကစးထီၣ် foundation န့ၣ်လီၤ. အဃိပကသ့ၣ်နီၣ်ဘါထုကဖၣ်လီၤလီၤဆီဆီ ပကရၢၢ်ပှ့ၤဒ်အိၣ်ဒံးတစဲးဒံး ဘၣ်ဆၣ်ပကစးထီၣ်ပာ်လီၤ. အဃိန့ၣ် ခဲမုၢ်ဆ့ၣ်တနံၤ ပှၤလၢဘၣ်မူဘၣ်ဒါ ဒ်မ့ၢ်ဒၣ်ပတံၤဒဲ ဒ်မ့ၢ်တၢ်အိၣ်ဖှိၣ်ခိၣ်နၢ်တနီၤ ပဝဲခွါကိၣ်ထူၣ်စၢ်ဆၢသ့ၣ်တဖၣ် ဒီးပှၤလၢကဘီဒၣ်သ့ၣ်တဖၣ် ပဝံသးစူၤပာ်သူၣ်ပာ်သး ဂီၤခီမ့ၢ်ပှၤကဒီးအဝၤတမ့ၢ်ကၠီၤဖိတၢ်ဖိဒံးဧါ သံလၢ်ဒိၣ်ထု ဂီၤခီပဘါဒီပြဲမ့ၢ်ပီၣ်တမ့ၢ်ကၠီၤဒီးပလဲၤ ဒီးပကလဲၤမၤတၢ်ဖဲပမၤသ့ ပကစးထီၣ် foundation ဖိ ဒီးပကစးထီၣ်အီၤန့ၣ် မ့ၢ်တၢ်လၢပကသ့ၣ်နီၣ်ဘါထုကဖၣ်ဆိစ့ၢ်ကီး လၢတၢ်ဂ့ၢ်တခါအံၤအဂီၢ်စ့ၢ်ကီးန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဒုးတၢ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးလီၤ. ပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤလၢဖိသၣ်သနၢၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. တနံၤညါအံၤ ပှၤလၢကတဲပၠးန့ၢ်ပှၤတၢ်တဲန့ၣ် မ့ၢ်ဝဲဒၣ် ပဖိမုၣ်နီၢ်ဝါၡတံ, ဒီးပှၤလၢကရူၢ်န့ၢ်ပှၤ လံာ်စီဆှံအဆၢသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ဖိမုၣ်နီၢ်ထံခူၣ်ဖီ, ဖိမုၣ်နီၢ်အဲၣ်ဘျုးဖီ, ဖိမုၣ်နီၢ်ထြံစၢ်ထူ, ဒီးဖိခွါစီၤအဒိနံယၤထူ, ဒီးဖိခွါစီၤအဲၣ်သီဝါသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး အဝဲသ့ၣ်ကသးဝံၣ် စံးထီၣ်ပတြၢၤကစၢ်ယွၤလၢ တၢ်သးဝံၣ်တယုၢ်န့ၣ်လီၤ. ဒီးလၢတၢ်ရဲၣ်တၢ်ကျဲၤခဲလၢာ်မ့ၢ်ဝံၤအလီၢ်ခံန့ၣ် ပှၤလၢကဘါထုကဖၣ် ဆၢဂ့ၤဆၢဝါက့ၤ ဖိမုၣ်ဖိခွါ ဒီးသရၣ်သရၣ်မုၣ်သ့ၣ်တဖၣ်န့ၣ် ကမ့ၢ်ဝဲဒၣ် တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢ လၢအမ့ၢ်ဝဲဒၣ် ပတံၤသ့ၣ်ခိၣ်ပံၤထူန့ၣ်လီၤ. နံၤလၢအဂ့ၤကိးဂၤဒဲး, ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ထိၣ်ဖိတဘ့ၣ်လၢမၤဖှံပှၤအါဂၤအသး. တၢ်စံးဝဲတဘျီ ထိၣ်ကံၢ်မိၢ်ပှၢ်အိၣ်ဝဲတဘ့ၣ်လီၤ. တၢ်ဆၢကတီၢ်တုၤဃီၤလၢထိၣ်တဘ့ၣ်အံၤဒံးလီၤကတီၢ်န့ၣ် အဒံၣ်အိၣ်ထဲတဖျၢၣ်ဧိၤလီၤ. ထိၣ်တဘ့ၣ်အံၤအဒံၣ်မ့ၢ်အိၣ်ထဲတဖျၢၣ်ဧိၤဘၣ်ဆၣ် ကွၢ်ဝဲကဟုကယာ်ဝဲဂ့ၤဂ့ၤဘၣ်ဘၣ်လီၤ. တဘျီဘၣ်တဘျီ ထိၣ်တဘ့ၣ်အံၤ ဟးဃိအီၣ်စၢ်မ့ၢ်ဝံၤ ဟဲက့ၤတုၤလၢအသွံၣ်ကပၤန့ၣ် အံးအုထီၣ်တၢ်သးဝံၣ်လၢမုၢ်ထါလၢမုၢ်န့ၣ်လီၤ. ဘၣ်တနံၤ ထိၣ်မိၢ်ပှၢ်တဘ့ၣ် ဟးဃိအီၣ်စၢ်အဆၢကတီၢ် အဒံၣ်ဖိတဖျၢၣ်ဖးထီၣ် ဒီးကိးပသူထီၣ်လၢအကလုၢ်ဖးဒိၣ်န့ၣ်လီၤ. တစိၢ်ဖိ ထိၣ်ဖိတဘ့ၣ်နၢ်ဟူဝဲ တၢ်သးဝံၣ်ဖိသီၣ်သူၣ်သညိ ဒီးဟဲဘူးထီၣ်ဆူအအိၣ်န့ၣ်လီၤ. တုၤတၢ်သးဝံၣ်ဖိဟဲတုၤဆူအအိၣ်န့ၣ် သ့ၣ်ညါဝဲလၢမ့ၢ်အမိၢ်မိၢ်န့ၣ်လီၤ. ထိၣ်ဖိဒီဖိမိၢ်ခံဘ့ၣ်အိၣ်ဝဲလၢပှၢ်ပူၤပှဲၤဒီးတၢ်သူၣ်ခုသးခုလီၤ. တနံၤန့ၣ် ထိၣ်ဖိဒီဖိမိၢ်, တနံၤန့ၣ် ထိၣ်ဖိအမိၢ်သံသဒၣ်ကွံာ်အီၤဒီး အိၣ်တ့ၢ်ထဲတဘ့ၣ်ဧိၤလီၤ. ဘၣ်ဆၣ်အသးတဟးဂီၤဘၣ်. ထီဘိအဝဲပှ့ၤထီၣ်ဝဲဒၣ်တၢ်သးဝံၣ်အမုာ်, တုၤဒၣ်လဲာ်ပှၤလၢအလဲၤတၢ်လီၤဘှံးတဖၣ် နၢ်ဟူဝဲထိၣ်ဖိတဘ့ၣ်အံၤပှ့ၤထီၣ်ဝဲဒၣ်တၢ်သးဝံၣ်တဘျီလၢ်လၢ်န့ၣ် အသူၣ်ခုၣ်အသးမုာ်ဝဲ တုၤဒၣ်လဲာ်ဆၢနၢ်ဟူဘၣ်ဝဲထိၣ်ဖိတဘ့ၣ်အံၤ ပှ့ၤထီၣ်ဝဲဒၣ်ဒီးသးဝံၣ်တၢ်ထီဘိန့ၣ်လီၤ. အဃိဒ်ထိၣ်ဖိတဘ့ၣ်အံၤအသိး ပကမ့ၢ်ပှၤလၢပာ်ဖျါထီၣ်ယွၤအလၤကပီၤလၢပတၢ်အိၣ်မူပူၤတနံၤဘၣ်တနံၤ, ဒီးစံးထီၣ်ပတြၢၤပၢ်အိၣ်လၢမူခိၣ်န့ၣ်တက့ၢ်. လံာ်စီဆှံတတီၤစံးဘၣ်ပှၤ ထါစံးထီၣ်ပတြၢၤ 113 အဆၢဖိ 2, တုၤအံၤဆူညါ မ်ယွၤမံဘၣ်တၢ်စံးထီၣ်ပတြၢၤ လီၤထူလီၤယိာ်န့ၣ်တက့ၢ်. တၢ်ဘျုး. ထါစံးထီၣ်ပတြၢၤ ယူၢ် 100 အဆၢဖိ 1 တုၤလၢ 5, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢပၢတီဒီးတၢ်သးဝံၣ်အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲစိစိဃၣ်ဃၣ်လီၤ. တၢ်တမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. ဖံလံးပံးအဆၢဒိၣ် 2 အဆၢဖိ 5. ရ့လိာ်နသးဒီးယၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤဘၣ်နၤလီၤ. ယိၤဘးအဆၢဒိၣ် 22 အဆၢဖိ 21. ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. နကလုၢ်ကထါန့ၣ် မ့မ့ၢ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကလဲၤအဂီၢ်လီၤ. ထါစံးထီၣ်ပတြၢၤ 112 အဆၢဖိ 105. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤပၢ်ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဘျုးအဖှိၣ်တလီၤတဲာ်တိၢ်လၢပဂီၢ်နီတဘျီဘၣ်. ပကွၢ်က့ၤမုၢ်နံၤမုၢ်သီ ပအိၣ်မူပလဲၤခီဖျိတဖၣ် ဂ့ၤဒီးယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါလၢပှဲၤအဃိ စံးဘျုးကစၢ်ယွၤအဘျုးအဖှိၣ်လီၤ. ပၢ်ကစၢ်ယွၤဧၢ, ပမ့ၢ်ကွၢ်က့ၤလၢ ထံတဘ့ၣ်ကီၢ်တဘ့ၣ် မုၢ်မဆါတနံၤညါ ကိးမုၢ်နံၤဒဲးပှၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ပတုၤလၢတၢ်သံတၢ်ပှၢ်ဘၣ်ဃ့ၢ်မှံဟးဖျိးသ့ၣ်တဖၣ် အိၣ်ဝဲဒၣ်အါမးလီၤ. ပဝဲဒၣ်ဖိလံၤလၢပဟဲထီၣ်လၢသရိာ်စိဘိခဲအံၤသ့ၣ်တဖၣ် မ့ၢ်ကစၢ်ယွၤအဘျုးအဖှိၣ်ဒီးတၢ်ဆိၣ်ဂ့ၤလီၤ. ပပူၤဖျဲးဒီးတၢ်ကီတၢ်ခဲ ပူၤဖျဲးဒီးတၢ်လၢပတူၢ်တန့ၢ်ခီၣ်တကဲသ့ၣ်တဖၣ် ခဲလၢာ်ခဲဆ့ ဟဲထီၣ်ဘၣ်ဆူသရိာ်စိဘိပူၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤအဃိ စံးဘျုးစံးထီၣ်ပတြၢၤက့ၤကစၢ်အဘျုးအဖှိၣ်လီၤ. မ်ပၢ်ယွၤမံဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်ယွၤလၢမူခိၣ်ဧၢ, ကွၢ်ထီၣ်တၢ်စူၢ်နာ်ဒီးဃ့တၢ်လၢနၤလီၤ. ပၢ်စီဆှံကစၢ်ယွၤဧၢ, လၢသရိာ်စိမိအဖီခိၣ်ခဲအံၤန့ၣ် ပထံၣ်ဘၣ်လၢဖိမုၣ်ဖိခွါ ဖိဒံဖိသၣ်သ့ၣ်တဖၣ် ပာ်ဖှိၣ်ပာ်တံၤထီၣ်သးလၢတၢ်မၤလၤမၤကပီၤနၤ, ခီဖျိလၢတၢ်တဲဖိမ့ၢ်ဂ့ၤ, ခီဖျိလၢနကလုၢ်ကထါလၢရိဝဲဒၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်သးဝံၣ်စံးထီၣ်ပတြၢၤလၢသးဝံၣ်ထီၣ်ဝဲဒၣ်သ့ၣ်တဖၣ်န့ၣ် ကစၢ်သးဘိယွၤဧၢ, ပနာ်လၢကမ့ၢ်တၢ်လၢအတုၤထီၣ်ထီၣ်ဘးဆူကစၢ်ယွၤအအိၣ်, ဒီးပနာ်လၢကစၢ်ယွၤကဆိၣ်ဂ့ၤပဖိမုၣ်ဖိခွါသ့ၣ်တဖၣ်လၢအတၢ်အိၣ်မူ အတၢ်ဒိၣ်ထီၣ်အပူၤန့ၣ် ကဒိၣ်ထီၣ်ဒၣ်ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ပူၤဖျဲးဒီးတၢ်ကီတၢ်ခဲတၢ်တြီမ့ၢ်တၢ်တံာ်တာ်လၢအတၢ်အိၣ်မူပူၤ လၢလၢပှဲၤပှဲၤန့ၣ် ဃ့လၢကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်ဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤပသရၣ်သမါလၢထုးစု ထုးစုနဲၣ်ကျဲ ပဖိပလံၤသ့ၣ်တဖၣ်ကိးဒံကိးဂၤဒဲးလၢတၢ်မၤတၢ်သးခုကစီၣ် တၢ်ဖံးတၢ်မၤလၢအမ့ၢ်တၢ်တီတၢ်လိၤအကျဲအံၤန့ၣ်ဒီး သုတမ့ၢ်ပှၤလၢလီၤဘှံးလီၤတီၤတဂ့ၤ. မ့မ့ၢ်တခီကမ့ၢ်ပှၤလၢဟ့ၣ်လီၤသးလၢကစၢ်ယွၤအတၢ်ပၢတၢ်ဆှၢပူၤဒီး ကစၢ်ယွၤကဆိၣ်ဂ့ၤဆိၣ်ဝါစ့ၢ်ကီးပခိၣ်ပနၢ်ပသရၣ်မုၣ်လၢအဆှၢဖိဒံဖိသၣ်သ့ၣ်တဖၣ် ပှဲၤဒီးတၢ်ဂံၢ်တၢ်ဘါဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢ ကစၢ်ယွၤကိးဒံကိးဂၤဒဲးကသ့ ဃ့လၢပၢ်ယွၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢနၤလီၤ. ပၢ်ဧၢ, တချုးလၢပဃ့တၢ်ဘၣ်န့ၣ် ကစၢ်သးဘိယွၤထံၣ်တ့ၢ်ပတၢ်လိၣ်သ့ၣ်တဖၣ်ခဲလၢာ်ခဲဆ့လီၤ. ဃ့လၢပၢ်ကစၢ်ယွၤအံးလီၤကွၢ်လီၤဆိၣ်ဂ့ၤဆိၣ်ဝါ ဒီးလၢထီၣ်ပှဲၤထီၣ်န့ၢ်ပတၢ်ဃ့သ့ၣ်တဖၣ်ခဲလၢာ် ခီဖျိလၢနဖိခွါပကစၢ်ယ့ၣ်ၡူးခရံာ်အမံၤပဃ့နၤလီၤ. ပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ် ပဖိမုၣ်ဖိခွါ စၢၤထွဲသီကိးဂၤဒဲး, ဒီးဖိမုၣ်ဖိခွါလၢ မၤလၤကပီၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤကိးဂၤဒဲး, ဃုာ်ဒီးသရၣ်သရၣ်မုၣ်လၢအတီခိၣ်ရိၣ်မဲဟံးစုကွၢ်မဲာ်ဝဲသ့ၣ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဖးခီဆၢ ကစၢ်အကလုၢ်ကထါအကတီၢ်လီၤ. တနံၤညါအံၤ ပပုၢ်သရၣ်ကျိာ်ဝါ အဝဲဒၣ်ကတီခိၣ်ရိၣ်မဲန့ၢ်ပှၤလၢတၢ်ဖးခီဆၢ ကစၢ်အကလုၢ်ကထါန့ၣ်လီၤ. ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ပကဖးခီဆၢသကိးလိာ်သးလၢလံာ်ထါသးဝံၣ်အလီၢ်ခံ နီၣ်ဂံၢ် 26, နီၣ်ဂံၢ် 26, တၢ်ကီၤသူၣ်ကီၤသး, တၢ်ကီၤသူၣ်ကီၤသး, ပကဖးဆိလၢလံာ်စီဆှံအလီၢ်လံၤတခီ. ကယဲၢ်ပှၤလၢအပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနကမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. ဒီးယွၤအမၤတၢ်န့ၣ် တကွၢ်ဆိကမိၣ်ဘၣ်, ဒီးတၢ်လၢအမၤလၢအစုန့ၣ် တထံၣ်ဘၣ်ဝဲဘၣ်. စပံးထံန့ၣ် မ့ၢ်တၢ်မၤတရီတပါတၢ်, ဒီးသ့ၣ်ဧိၤဂၤဧိၤန့ၣ် မ့ၢ်တၢ်မၤတၢထီၣ်တၢလီၤတၢ်လီၤ. ဒီးကယဲၢ်ပှၤလၢအလဲၤကနူၤကပၤလၢအဃိန့ၣ် ကူၣ်တၢ်တသ့ဘၣ်. တုၤစပံးထံဂီၤထီၣ်, တုၤအဟ့ၣ်အက့ၢ်အဂီၤလၢလီခီပူၤ, တုၤအဂဲၤအသးဖဲအဘၣ်ဒီး, ကွၢ်အီၤတဂ့ၤ. ယဖိခွါဧၢ, ကူၣ်တၢ်သ့, ဒီးမၤခုယသး, ဒ်သိးယကစံးဆၢပှၤလၢအဒုၣ်ဒွဲၣ်ယွၤန့ၣ်တက့ၢ်. ပကဖးကဒီးလၢလံာ်စီဆှံအသီတခီန့ၣ်လီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ဒီးအီမူၤသုသးလၢစပံးထံတဂ့ၤ, လၢအဝဲန့ၣ်အပူၤမ့ၢ်တၢ်လုၢ်ကိလုၢ်ကပၤလီၤ. မ့မ့ၢ်အိၣ်လၢအိၣ်ပှဲၤဒီးသးန့ၣ်တက့ၢ်. ဒီးတၢ်တဖၣ်န့ၣ်ထီဒါလိာ်အသးအဃိဒီး, တၢ်လၢသုတဆၢမၤန့ၣ်သုမၤလီၤ. ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ်, ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. ပကဖးသကိး, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ်, မ့ၢ်သုတသ့ၣ်ညါဘၣ်. ပှၤတဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး, ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီဆှံ, ဒီးသုမ့ၢ်အဝဲန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးပှၤလၢအဖးသကိးတၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ခဲအံၤ ပကလဲၤလၢတၢ်ထၢဖှိၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်အကတီၢ်န့ၣ်ဒီး ပကနၢ်ဟူဘၣ် ခွါယၢၢ်တၢ်သးဝံၣ်န့ၣ်လီၤ. အဆိကတၢၢ်ဒီး ပကဘါထုကဖၣ် ဒီးလုၢ်ထီၣ်ဆိဒိၣ်မးဘူၣ်န့ၣ်လီၤ. ဘါထုကဖၣ်, ပၢ်သးဘိယွၤဧၢ, စံးဘျုးနၤလၢပသးဒီတဖျၢၣ်ညါလီၤ. ကယဲၢ်မ့ၢ်တၢ်လၢအလိၣ်ဒီးပဝဲတဂၤဒီးကိးဂၤဒဲးအံၤန့ၣ်, ပတသ့ၣ်ညါလိာ်ပသးဘၣ်, ဘၣ်ဆၣ်ကစၢ်သ့ၣ်ညါ, တဘျီဘျီတၢ်လၢအလိၣ်နီၢ်နီၢ် လၢပနီၢ်ကစၢ်, လၢပတသ့ၣ်ညါဒၣ်လဲာ်ကစၢ်ဧၢ, နဆိၣ်ဂ့ၤဒီးနလၢထီၣ်ပှဲၤထီၣ်န့ၢ်ပှၤထီဘိတထံၣ်ဃီတၢ်ဘျုးလီၤ. ဒီးကစၢ်ဧၢ, နကတဲာ်ကတီၤနဟ့ၣ်ပှၤတၢ်အါမံၤအါမျိုးအဃိဒီးတၢ်ဘျုးလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤန့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလၢပတၢ်ပာ်ဖှိၣ်ထီၣ်ပသး, ဒီးပတၢ်အိၣ်လၢကစၢ်အဂၢၢ်အပူၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဖဲစိၤစ့ၢ်ကီးဒီးဆူအတၢ်ဟ့ၣ်သ့ၣ်တဖၣ် တဂၤဘၣ်တဂၤစုာ်စုာ်လီၤ. ပၢ်ဧၢ, တူၢ်လိာ်ဘၣ်တၢ်ဟ့ၣ်, ဒီးတၢ်လၢပဟ့ၣ်သ့ၣ်တဖၣ်စ့ၢ်ကီး, ယွၤပကစၢ်ကဆိးကါသူလၢ် လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤတၢ်ဒိၣ်ထီၣ်အဂီၢ်, ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ကစၢ်ဆိၣ်ဂ့ၤစ့ၢ်ကီး ကစၢ်ဖိမုၣ်ဖိခွါကိးဂၤဒဲး လၢယူာ်ဃီၤအစုအတၢ်ဟ့ၣ်သ့ၣ်တဖၣ်, တမ့ၢ်ထဲတိၢ်မၤဘူၣ်ဘၣ်, တၢ်ဟ့ၣ်အကလုာ်ကလုာ်မျိုးမျိုးသ့ၣ်တဖၣ်, ဃုာ်ဒီးပဒီပုၢ်ဝဲၢ်တဂၤဘၣ်တဂၤ ဟံၣ်ဖိဃီဖိဒူၣ်ဖိတဒူၣ်ဘၣ်တဒူၣ် အသးအတၢ်ဟ့ၣ်, ယွၤပကစၢ်ကဆိၣ်ဂ့ၤဒီး မၤပှဲၤအဆါတဖၣ်အဆါစ့ၢ်ကီးန့ၣ်တက့ၢ်. ခါဆူညါ ပဝဲပတၢ်အိၣ်မူစ့ၢ်ကီး ပကသ့မ့ၢ်ဒ်ကစၢ်အဖိတံၢ်နီၢ်သ့ၣ်တဖၣ် လၢမူဒီးမၤလၤကပီၤယွၤ ခီဖျိလၢပဟ့ၣ်တၢ်ညီအဃိဒီး ပကဘၣ်ဆိၣ်ဂ့ၤဆိၣ်ဝါအါထီၣ် ဒီးတကးဒံးဘၣ် ယွၤအမံၤကဒိးဘၣ်တၢ်လၤကပီၤအဂီၢ်မၤစၢၤတက့ၢ်. ဆိၣ်ဂ့ၤက့ၤတိၢ်မၤဘူၣ် ဒီးဆိၣ်ဂ့ၤပှၤလၢအဟ့ၣ်တၢ်ကိးဂၤဒဲးန့ၣ်တက့ၢ်. ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်, ဒီးလုၢ်ထီၣ်အးလီၤတိၢ်မၤဘူၣ်ဖိသ့ၣ်တဖၣ်ခဲလၢာ် ဆူပကစၢ်အစုပူၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤလၢ်, ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်တနံၤညါအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 2 အဆၢဖိ 15, 16 ဒီး 17 န့ၣ်လီၤ. လံာ် 1 မိၤၡ့ အဆၢဒိၣ် 2 အဆၢဖိ 15, 16 ဒီး 17 န့ၣ်လီၤ. ဒီးကစၢ်ယွၤဟံးန့ၢ်ပှၤကညီ, ဒီးပာ်ဝဲလၢအ့ဒ့ၣ်အတၤသၣ်အလီၢ်အပူၤ, ဒ်သိးအကမၤအီၤ, ဒီးပၢၤအီၤလီၤ. ဒီးကစၢ်ယွၤမၤလိာ်ပှၤကညီ, ဒီးစံးဝဲဒၣ်, ကယဲၢ်သ့လၢတၤသၣ်အလီၢ်ပူၤအံၤ, နအီၣ်ဒီးနအီၣ်ဘၣ်သၢ မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံးန့ၣ် အီၣ်အသးတဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ်အီၤန့ၣ် သံဒီးနကသံလီၤ. လၢတၢ်သဂၢၢ်ယွၤအကလုၢ်ကထါ တၢ်ကစီၣ်အဂီၢ်န့ၣ်ဒီး, ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်အခိၣ်တီ စံးဘၣ်ပှၤလၢ ဖဲဒၣ်နသး, ဖဲဒၣ်နသး, ထါသးဝံၣ်နီၣ်ဂံၢ် 348, ထါသးဝံၣ်နီၣ်ဂံၢ် 348, ခဲလၢာ်အိၣ်ဝဲဒၣ် လွံၢ်ဆၢလီၤ. တမ့ၢ်ထံးအဃိန့ၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. 348 ဖဲဒၣ်နသးန့ၣ်ဘှီယၤ. ဖဲဒၣ်နသးန့ၣ် ဘှီယၤစၢ်ဧၢ, ယမ့ၢ်ဟီၣ်ခိၣ်န့ၣ် ပှၤတ့သပၢၤ သိယၤဒီးမၤယၤ ဒ်နသးအိၣ်, ဖဲယဟ့ၣ်လီၤယသးဒီးအိၣ်ခိး, ဖဲဒၣ်နသးန့ၣ် ဘှီယၤစၢ်ဧၢ, ဃုပှၤဒီးမၤပှၤ ယသးဒီဖျၢၣ်, သ့စီၤယၤဝါန့ၣ် ဒ်မုၢ်ကိၢ်ဖီ, ဖဲလၢနမဲာ်ညါ န့ၣ်ယတီလီၤ. ဖဲဒၣ်နသးန့ၣ် ဘှီယၤစၢ်ဧၢ, ယစုစၢ်လီၤဘှံး ခိၣ်န့ၣ်မၤစၢၤ တၢ်စိၤကမီၤခဲ လၢအိၣ်ဒီးနၤ, ထိၣ်ယၤမၤဘျါယၤ အုၣ်ခီၣ်ကစၢ်. ဖဲဒၣ်နသးန့ၣ် ဘှီယၤစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢၤ ဒုးပှဲၤလၢသးစီ ဆှံတုၤထီဘိ, ပှၤထံၣ်လၢယပူၤ စးကြ့အိၣ်ဆိး. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပဝဲသရၣ်စၣ်စံလိန့ၣ်လီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်စုပူၤ ကလုၢ်အီၣ်လုၢ်အီပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးလီၤ. နံၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး တၢ်အိၣ်ဆၢဂ့ၤဆၢဝါက့ၤ ပမိၢ်ပၢ်ခိၣ်နၢ် သရၣ်သမါ လၢဘူၣ်သကိးဘါသကိး ယွၤဃုာ်ဒီးပဝဲဒၣ်သ့ၣ်တဖၣ်လၢဆဲးကျိးန့ၢ်တီ တနီၤကမ့ၢ်ဝဲနံၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, တနီၤကမ့ၢ်နၤလၢအဂ့ၤန့ၣ်လီၤ. ပမ့ၢ်ဘၣ်အိၣ်လၢတၢ်ဆၢကတီၢ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပအိၣ်ဘၣ်လၢယွၤတဂၤဃီ, ကစၢ်တဂၤဃီ ကဒုးဖီလာ်အဃိန့ၣ်ဒီး လၢအိၣ်လၢပဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. မၤတနွံဖဲပမၤလိပၢ်သ့ၣ်တဖၣ် တၢ်မၤလိ ဒီးတၢ်အိၣ်သကိးလိာ်သး လၢတၢ်ဘူၣ်သကိးဘါသကိးယွၤ ဒီးတၢ်မၤလိယွၤအကလုၢ်ကထါဝံၤအလီၢ်ခံန့ၣ်ဒီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲတဲဝဲဒၣ်တနွံအံၤ ပဝဲပၢ်သ့ၣ်တဖၣ် ခံတၢ်ရဲၣ်တၢ်ကျဲၤလီၤ. ဒီးပပုၢ်သရၣ်စီဆှံန့ၣ် ကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါလီၤ. ဒီးဖဲန့ၣ်တၢ်ကီဘၣ်ယၤလံ, တၢ်ကီဘၣ်ယၤလံ. ဘၣ်မနုၤလဲၣ်န့ၣ်ဒီး တဆၢထၢၣ်လၢယံာ်လံ. လၢမုၢ်ထူၣ်တၢ်စံၣ်တဲၤတဲလီၤဒ်အံၤန့ၣ် ဘျီတခီၣ်န့ၣ် မၤသးဒ်သိးပသးကနီၣ်ကနီၣ် နာ်က့ဒီးကစၢ်ယွၤအဘျုးအဖှိၣ်လီၤ. ဆါနၣ်ရံၣ်အံၤ စံးဘျုးဘၣ်ပပၢ်သရၣ်ဒိၣ်လၢဟ့ၣ်ပှၤတၢ်ခွဲးတၢ်ယာ်, ဒီးပခိၣ်ပနၢ်သရၣ်သမါသ့ၣ်တဖၣ် လၢဟ့ၣ်ပှၤတၢ်ခွဲးတၢ်ယာ် လၢပကမၤလၤကပီၤသကိးကစၢ်ယွၤ, ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါန့ၣ်လီၤ. တနံၤအံၤ တကတီၢ်နၣ်ရံၣ်အံၤ လံာ်စီဆှံ လၢပပုၢ်သရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲန့ၣ်ဒီး အဝဲပနၢ်ပၢၢ်အီၤရှဲရှဲလီၤ. အဝဲကစၢ်ယွၤတ့လီၤပာ်လီၤဝဲဒၣ် ပှၤကညီအဆိကတၢၢ် လၢမ့ၢ်ဒၣ်မိၢ်ဒိၣ်ပၢ်ဒိၣ် ဒီးပာ်ဝဲဒၣ်လၢတၢ်လီၢ် လၢအမ့ၢ်ဝဲဒၣ်တၢ်လၢတၢ်ပှဲၤအလီၢ်လီၤ. တၢ်အီၣ်တၢ်အီအမ့ၢ်တၢ်ဘံၣ်တၢ်ဘၢခဲလၢာ်အလီၢ်လၢအမ့ၢ်ဝဲဒၣ် ဟ့ၣ်ဒံၣ်တၢ်သၣ်လီၢ်, ဒီးတကးဘၣ်ပှၤကညီအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢဆၣ်ဖိကီၢ်ဖိသ့ၣ်တဖၣ်အဖီခိၣ်, ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢအထီ, ဒီးဒ်န့ၣ်အသိးကစၢ်ယွၤဟ့ၣ်အီၤတၢ်သ့ၣ်ညါသ့ၣ်တဖၣ်လံ. သနာ်က့ဒီး ကစၢ်ယွၤ ပာ်လီၤန့ၢ်အီၤသ့ၣ်တထူၣ် လၢအမ့ၢ်ဝဲဒၣ်တၢ်ဒဲးဘးသ့ၣ်လီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်အိၣ်ဝဲန့ၣ် တၢ်ဂ့ၢ်ကီမနုၤမးတအိၣ်ဘၣ်. သနာ်က့ဒီးပထံၣ်ဘၣ်လၢ ပှၤလ့ပစီတၢ်မုၣ်ကီၤလံၢ်န့ၣ်ဒီး ဟဲန့ၣ် ဖဲမုၣ်ကီၤလံၢ်ဟဲန့ၣ် တဟဲဒီး တတဲဝဲတဘျီဃီလၢကစၢ်ယွၤမၤလိာ်သုအီၣ်သ့ၣ်သၣ်နံၤတဂ့ၤအီၣ်ဘၣ်. ဟဲန့ၣ်သံကွၢ်ဝဲတၢ်သံကွၢ်ဖိတမီၤ, တဲဝဲဒၣ်သုအိၣ်တၢ်လီၢ်ဖဲအံၤမး ကစၢ်ယွၤမၤလိာ်ကီးသုတၢ်တမံၤမံၤဧါ. ဒီးပထံၣ်ဘၣ်လၢတၢ်လၢပဝဲပှၤကညီန့ၣ် တၢ်မိၣ်ထီပသး, တၢ်မိၣ်ထီပသး, တုၤပှၤမ့ၢ်သံကွၢ်တၢ်ဒ်န့ၣ် တၢ်လၢပမ့ၢ်သ့ၣ်ညါန့ၣ် ပအဲၣ်ဒိးတဲ, ဒီးဖဲန့ၣ်ပထံၣ်ဘၣ်လၢ မိၢ်ဒိၣ်ပၢ်ဒိၣ်န့ၣ်တဲဘၣ်ဝဲလီၤ. ကစၢ်ယွၤ တၢ်လၢအအိၣ်ဖဲခဲလၢာ်န့ၣ် ပအီၣ်ဒီးပအီၣ်ဘၣ်သၢ, ယဝံၤန့ၣ်တမ့ၢ်ဘၣ်. သနာ်က့တဲဝဲဒၣ်ဒ်လဲၣ်, သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢသ့ၣ်တထံၣ်န့ၣ် ကစၢ်ယွၤမၤလိာ်ပှၤလၢ အီၣ်အီၤတဂ့ၤ, ထိးအီၤတဂ့ၤ. မုၢ်တနံၤလၢသုအီၣ်န့ၣ် သံဒီးသုကသံလီၤ. တဘျီဃီမုၣ်ကီၤလံၢ်အကွဲးလီၤန့ၣ်, မ့ၢ်ကၢၢ်မံမိၢ်ဒိၣ်ပၢ်ဒိၣ်ခံဂၤမ့ၢ်တတဲနီတမံၤ မ့ၢ်တဲလီၤဝဲဒၣ်လၢ ကစၢ်ယွၤမၤလိာ်ပှၤ, ကစၢ်ယွၤပာ်ပှၤဖဲန့ၣ် တၢ်သဘျ့လၢလၢပှဲၤပှဲၤန့ၣ် မုၣ်ကီၤလံၢ်လ့ပစီစ့ၢ်အကွဲးတအိၣ်ဘၣ်. အံၤတဘျီတခီၣ်စ့ၢ်ကီးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ဒ်နံၤ, တဘျီတခီၣ်န့ၣ် ခီဖျိလၢတၢ်အိၣ်သးအဃိသတးန့ၣ်ဒီး မုၣ်ကီၤလံၢ်အတၢ်လ့ပစီန့ၣ်န့ၢ်လီၤဝဲဒၣ်ဃဲး လၢပတဆိကမိၣ်ပာ်သးဧိၤ. ဖဲန့ၣ် တုၤမ့ၢ်မုၣ်ကီၤလံၢ်သ့ၣ်ညါဝဲတဘျီဃီန့ၣ် မုၣ်ကီၤလံၢ်န့ၣ် ဒုးထံၣ်အဝဲသ့ၣ်တဖၣ်လၢ သ့ၣ်သၣ်ဝဲအံၤန့ၣ် မ့ၢ်ကၢၢ်ဒုးကစၢ်ယွၤပာ်လီၤမ့ၢ်ဒၣ် တၢ်ဒဲးဘးသ့ၣ်သၣ်. သနာ်က့န့ၣ် အဝဲသ့ၣ်တဖၣ်န့ၣ် မုၣ်ကီၤလံၢ်ဒုးထံၣ်အီၤလၢမ့ၢ်ဝဲဒၣ် တၢ်စုၣ်, တမ့ၢ်ဝဲဒၣ်တၢ်စုၣ်တၢ်ပျၢ်အသ့ၣ်သၣ်ဘၣ်, သုအီၣ်န့ၣ်သုတသံဘၣ်. ဖဲန့ၣ်ကစၢ်ယွၤအတၢ်ကတိၤလၢအမ့ၢ်သံဒီး နကသံလီၤဒီး မုၣ်ကီၤလံၢ်တဲဝဲလၢသုတသံဘၣ်အီၤန့ၣ် ဖဲတၢ်လီၤဆီတခါန့ၣ် မုၣ်ကီၤလံၢ်အတၢ် ဒုးသ့ၣ်ညါမိၢ်ပၢ်ခံဂၤအံၤလၢအမ့ၢ်ဝဲဒၣ် တၢ်သံလၢအမ့ၢ်ဒၣ် တၢ်လၢပထံၣ်အီၤ လၢအမ့ၢ်ဒၣ်ပျုၤပူၤအတၢ်သံ မ့မ့ၢ်ကစၢ်ယွၤအတၢ်တဲ မိၢ်ဒိၣ်ပၢ်ဒိၣ်ခံဂၤ တၢ်သံအီၤန့ၣ် တမ့ၢ်ဝဲလၢပျုၤပူၤဘၣ်. မ့မ့ၢ်တခီမ့ၢ်ဝဲဒၣ် တၢ်သံလီၤထူလီၤယိာ်လၢအမ့ၢ်ဝဲဒၣ် တၢ်ဒဲးဘးအတၢ်စၢဃာ် လၢလရာ်မ့ၣ်အူအပူၤလီၤ. ဒီးပှၤကညီအံၤ တုၤမ့ၢ်ပှၤဟဲတဲနၤ အအံၤန့ၣ် ကစၢ်ယွၤဘၣ်ယိၣ်ဝဲလၢသုကအီၣ်ဘၣ်, ကစၢ်ယွၤဘၣ်ယိၣ်လၢသုကလီၤဂာ်ဒီးအီၤ ဝံၤလံန့ၣ်, ကစၢ်ယွၤဘၣ်ယိၣ်လၢသုကလီၤဂာ်ဒီးအီၤအဃိ တမၢသုအီၣ်ဘၣ်. အဃိသတးန့ၣ် ကစၢ်ယွၤတြီသုအိၣ်ကွၢ်သုအီၤ သုတသံဘၣ်. အဝဲပဝဲပှၤကညီသ့ၣ်တဖၣ် တၢ်ဝဲဖဲနုာ်လီၤလံ. ပမ့ၢ်အိၣ်န့ၣ် ပကဂာ်ဒီးကစၢ်ယွၤလီၤ. ပှၤလၢအတ့လီၤပှၤတဂၤ ပမ့ၢ်လီၤဂာ်ဒီးမ့ၢ် ကမ့ၢ်တၢ်ကဲဘျုးကဲဖှိၣ်ထဲလဲၣ်. အဝဲသ့ၣ်အတၢ်ဆိကမိၣ် ဘၣ်မနုၤလဲၣ် အိၣ်ဒီးတၢ်ဆိကမိၣ်လၢအထီန့ၣ် ကစၢ်ယွၤဟ့ၣ်အီၤလၢလၢပှဲၤပှဲၤလၢဆၢကတီၢ်ဖဲန့ၣ်လံ. သနာ်က့ဒီး အဝဲသ့ၣ်တဖၣ်အတၢ်ဆိကမိၣ်ဖဲအံၤန့ၣ် ကမၣ်လံ. မုၣ်ကီၤလံၢ် ဝၤအီၤလၢတဖျးမဲာ်ဖိဒီး အဝဲသ့ၣ်တဖၣ် ဒၣ်တဲန့ၣ်ဒီး အီၣ်ဘၣ်ဝဲလံ. ဒီးတုၤမ့ၢ်အအီၣ်ဘၣ်လံန့ၣ်ဒီး အဝဲသ့ၣ်တဖၣ် မ့ၢ်ဒၣ်တဲန့ၣ်ဒီး သံကွံာ်ဝဲဒၣ်လၢကစၢ်ယွၤအတၢ်နာ်န့ၢ်အီၤ ဒီးလၢကစၢ်ယွၤအတၢ်ပာ်လီၤအီၤ လၢအမ့ၢ်ဝဲဒၣ်ဟ့ၣ်ဒံးတၤသၣ်လီၤန့ၣ် အဝဲသ့ၣ်တဖၣ် ဘၣ်ဟးထီၣ်ကွံာ်ဝဲန့ၣ်လီၤ. အဃိမုၢ်ဆါနၣ်ရံၣ်အံၤ တၢ်ဂ့ၢ်ဘၣ်ထွဲဒီးလံာ်စီဆှံအဝဲအံၤန့ၣ်ဒီး ယပာ်လီၤယဲတၢ်ဂ့ၢ်လၢအမ့ၢ်ဝဲဒၣ် သံဒီးနကသံလီၤ. တၢ်ဂ့ၢ်တၢတမံၤ, ခီဖျိတၢ်တဒိကနၣ်အဃိ သံဒီးနကသံလီၤ. မိၢ်ဒိၣ်ပၢ်ဒိၣ် ကစၢ်ယွၤပာ်လီၤအီၤ လၢကအိၣ်ဒီးတၢ်ဒိကနၣ် သနာ်က့န့ၣ်ဒီး ဖဲအံၤတၢ်ဒိကနၣ်စှၤဝဲဒၣ် အဝဲသ့ၣ်ဒိကနၣ်က့ၤလၢမတၤအကလုၢ်လဲၣ်. ဒိကနၣ်ဝဲလၢမုၣ်ကီၤလံၢ်အကလုၢ်. အဂ့ၢ်ဒ်လဲၣ် မုၣ်ကီၤလံၢ်တဲအီၤ သုကလီၤဂာ်ဒီးကစၢ်ယွၤအဃိန့ၣ်ဒီး အဝဲသ့ၣ်တဖၣ် ပာ်ကွံာ်ဝဲဒၣ်ကစၢ်ယွၤအတၢ်စံးတၢ်ကတိၤ, ဒီးဒိကနၣ်က့ၤဝဲဒၣ် မုၣ်ကီၤလံၢ်အကလုၢ်ဒီး လီၤမၢ်ကွံာ်ဝဲဒၣ်လၢကစၢ်ယွၤအတၢ်နာ်န့ၢ်အီၤ ဒီးသံကွံာ်ဝဲဒၣ်လၢ ကစၢ်ယွၤအတၢ်နာ်န့ၢ်အီၤ ခီဖျိတၢ်တဒိကနၣ်အဃိန့ၣ်လီၤ. လံာ်ကြီတြၢ် ဒီမိၢ်ဖးအိၣ်ဝဲခံဘ့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ဘီအသွံၣ်လၢသရီဖးထီတခိၣ်အစီး, ဒီးအိၣ်ဒီးအဖိခံဘ့ၣ်, အဖိခံဘ့ၣ်န့ၣ် ဒိၣ်ထီၣ်တဆီဘၣ်တဆီန့ၣ်ဒီး ဒၣ်တဲန့ၣ်ဒီး တုၤမ့ၢ်အယူၤဝဲသ့န့ၣ် လံာ်ကြီတြၢ်အဖါတဘ့ၣ်န့ၣ် ယူၤလိဝဲဒၣ် အဖိခံဘ့ၣ်, အဖိခံဘ့ၣ် သနာ်က့န့ၣ်ဒီး အဖိတဘ့ၣ်န့ၣ်တဒိကနၣ်လီၤ. လံာ်ကြီတြၢ်အဖါပှၢ်ဘ့ၣ်တဲအီၤ, ဖိဧၢ, နမ့ၢ်ယူၤန့ၣ် ယူၤလီၤတုၤဖဲဖဲအံၤလီၤနီၤ. ဖဲလၢယဟးလီၢ်ခံ သုမ့ၢ်တၢ်ကယူၤလိသုသးန့ၣ် ယူၤဖဲဖဲအံၤလီၤ. တဘၣ်ယူၤထီန့ၢ်အံၤတဂ့ၤ, သုကထံၣ်ဘၣ်တၢ်ကီတၢ်ခဲ. ဖဲန့ၣ်လံာ်ကြီတြၢ် ဖိလၢအတဒိကနၣ်တၢ်တဘ့ၣ်အံၤန့ၣ် ယူၤလီၤ. တုၤအဝဲယူၤထီၣ်ဝဲတဆီဘၣ်တဆီ တုၤလၢ မတၤတဲ လံာ်ကြီတြၢ်ဖါပှၢ်ဘ့ၣ်တဲဘၣ်အီၤလီၤန့ၣ် အဝဲယူၤထီထီၣ်ဝဲစံကိ, အဝဲယူၤထီထီၣ်စံကိဘီန့ၣ် ဘၣ်မနုၤအဝဲဂံၢ်ဆူၣ်ဘါဆူၣ်န့ၣ် သးစၢ်ဆၢကတီၢ်န့ၣ် ဘီကွၢ်လီၤဝဲဒၣ် အနံၤတဘ့ၣ်တဲဒၣ်, နထံၣ်ဧါ, ယယူၤနံၣ်လီၤ. ဘီန့ၣ် အနံၤတဘ့ၣ်တဲအီၤ ယူၤတဂ့ၤ, နကဘၣ်ကီဘၣ်ခဲ, အပၢ်တဲပှၤလၢတဘၣ်ယူၤထီန့ၢ်အံၤတဂ့ၤ, ယူၤလီၤ. အဝဲတဒိကနၣ်ဘၣ်, နတဲ အဝဲယူၤထီထီၣ်ဝဲလီၤ. အဝဲယူၤထီထီၣ်ဝဲတဆီဘၣ်တဆီ တဆီဘၣ်တဆီန့ၣ် အဝဲကွၢ်လီၤဝဲဒၣ် ဟီၣ်ခိၣ်ဖျၢၣ်တဖျါလၢၤဘၣ်. ဖဲန့ၣ်ဒီးတၢ်လၢ မတၤတဲ တၢ်လၢအဟဲတဂၢၢ်န့ၣ် ကလံၤလၢတဘၣ်လီၢ်လၢၤအသးဒီး ဟီၣ်ခိၣ်အတၢ်ထုးအဃိသတးန့ၣ်ဒီး အဝဲဒၣ်လီၤတဲာ်ကွံာ်ဝဲဒၣ်လီၤ. ဒီးအဝဲလီၤတဲာ်ကွံာ်လီၤန့ၣ် လံာ်ကြီတြၢ်မတၤတဲန့ၣ် သံဝဲဒၣ်လီၤ. ထံၣ်ဘၣ်လၢလံာ်ကြီတြၢ်တဘ့ၣ်အံၤန့ၣ် အိၣ်ဒီးအတၢ်ဂံၢ်ဆူၣ်ဘါဆူၣ်, ဘၣ်ဆၣ်ခီဖျိတဒိကနၣ်ဝဲဒၣ် အပၢ်လံာ်ကြီတြၢ် သးပှၢ်တဘ့ၣ်အကလုၢ်အဃိန့ၣ်ဒီး အဝဲဒၣ်ဘၣ်သံဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢလံာ်စီဆှံအပူၤန့ၣ် 1 ၡမူၤအ့လးအဆၢဒိၣ် 15 အဆၢဖိ 22 န့ၣ်ဒီး ဖဲပထံၣ်ဘၣ်ဝဲဒၣ် စီၤပၤစီၤစီလူးအဂ့ၢ်လီၤ. ဖဲလၢအဝဲဒၣ်ကဘၣ်လဲၤဒုးတၢ်န့ၣ် ကစၢ်ယွၤတဲအီၤလၢတဘၣ်ဟံးန့ၢ်တၢ်နီတမံၤတဂ့ၤ, တဘၣ်ဟံးန့ၢ်တၢ်နီတမံၤ, ပှၤစးထီၣ်လၢပှၤကညီဒီးဆၣ်ဖိကီၢ်ဖိခဲလၢာ်န့ၣ် မၤသံကွံာ်အီၤ. သနာ်က့ဒီးစီၤပၤစီၤစီလူး တဒိကနၣ်ကစၢ်ယွၤအကလုၢ်ဘၣ်. မ့မ့ၢ်တခီ အဝဲဒိကနၣ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်အကလုၢ်, အဝဲဒိကနၣ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်အကလုၢ်အဃိသတးန့ၣ်ဒီး အဝဲဒၣ်ဟဲက့ၤစိာ်ဝဲဒၣ် သိမ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤ လၢကလုၢ်တၢ်, ဟဲက့ၤလုၢ်တၢ်လၢကစၢ်ယွၤအဂီၢ်, ကစၢ်ယွၤတဲ ဟံးတဂ့ၤ, ဟဲက့ၤစိာ်တဂ့ၤ, မၤသံကွံာ်အီၤခဲလၢာ်, တဘၣ်ပာ်တ့ၢ်အီၤနီတခါတဂ့ၤ. သနာ်က့န့ၣ် ခီဖျိလၢအဝဲဒၣ်အတၢ်တဒိကနၣ်အဃိန့ၣ်ဒီး အဝဲဒၣ်ဟဲက့ၤစိာ်ဘၣ်ဝဲ, ဒီးတုၤမ့ၢ်အဝဲဟဲက့ၤစိာ်လံန့ၣ် တုၤမ့ၢ်အဝဲဘၣ်သဂၢၢ်ဒီး ဝံၡမူၤအ့လးန့ၣ် အဝဲတဲဒၣ်ဒ်လဲၣ်, သးပျံၤပှၤဂီၢ်မုၢ်အဃိ သးဒိကနၣ်ဝဲဒၣ် ပှၤဂီၢ်မုၢ်အကလုၢ်, ဒီးတမ့ၢ်စ့ၢ်ကီး သးကသူလၢသးဂီၢ်ဘၣ် မ့ၢ်ဒၣ်လၢသးကလုၢ်တၢ်လၢကစၢ်ယွၤအဂီၢ်လီၤ. ဖဲန့ၣ်စီၤၡမူၤအ့လးတဲအီၤဒ်လဲၣ်, ဖဲ 15:22 န့ၣ်, ဒီးစီၤၡမူၤအ့လးစံးဘၣ်အီၤ, ဘၣ်ယွၤအသးလၢတၢ်လုၢ်မ့ၣ်အူ, ဒီးတၢ်လုၢ်ထဲသိး ဒီးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖးအသိတက့ၢ်လီၤ. ဖဲအံၤပထံၣ်ဘၣ် စီၤၡမူၤအ့လးတဲဝဲဒၣ်စီၤပၤစီၤစီလူးလီၤ. ဒီးတဲဝဲဒၣ် မ့ၢ်နညိကွံာ်ယွၤအကလုၢ်ကထါဒီး ကစၢ်ယွၤညိကွံာ်နၤလၢစီၤပၤအလီၢ်လီၤ. မ့မ့ၢ်စီၤပၤတဂၤဘၣ်ဆၣ် ခီဖျိလၢတၢ်တဒိကနၣ်အဃိဒီး အဝဲဒၣ်ဘၣ်တၢ်ညိကွံာ်အီၤလၢစီၤပၤအလီၢ် ခီဖျိကစၢ်ယွၤညိကွံာ်အီၤန့ၣ်လီၤ. အဃိပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် တၢ်တဒိကနၣ်တဘျီတခီၣ်န့ၣ်ဒီး အဲၣ်ဒိးအိၣ်ထီၣ်ဝဲဒၣ်လၢပပူၤလီၤ. အဃိဒီးပဘၣ်ပာ်သူၣ်ပာ်သး လၢမ့ၢ်ဝဲဒၣ်တၢ်တဒိကနၣ်အံၤ ဟဲစိာ်ထီၣ်ဝဲဒၣ် တၢ်သံသ့ဝဲဒၣ်န့ၣ်လီၤ. ဒီးဒ်န့ၣ်အသိး တၢ်ဂ့ၢ်ခံမံၤတမံၤ, ခီဖျိတၢ်သူၣ်လီသးကွံအဃိ သံဒီး နကသံလီၤ. ပှၤဒီတံၤဒီသကိးအိၣ်ဝဲခံဂၤ, လဲၤဃုဖံးဃုမၤလီၤ, လဲၤဃုဖံးဃုမၤလၢတၢ်လီၢ်အယံၤလီၤ, မၤန့ၢ်ဝဲဒၣ်ကျိၣ်စ့အါမးလီၤ. ဒီးအဝဲသ့ၣ်တဖၣ်တုၤမ့ၢ်မၤန့ၢ်ကျိၣ်စ့အါမးလံန့ၣ် အဝဲသ့ၣ်တဖၣ်ဟဲက့ၤလီၤ, ဟဲက့ၤဆူတၢ်အိၣ်တၢ်ဆိးအလီၢ်လီၤ. ဘၣ်မနုၤလဲၣ်လၢတၢ်အိၣ်တၢ်ဆိးအလီၢ်န့ၣ် အိၣ်တ့ၢ်ဒီးအဟံၣ်ဖိဃီဖိ, ဒီးအဝဲသ့ၣ်တဖၣ်ဟဲက့ၤဝဲလီၤ. ဟဲက့ၤ ဟဲက့ၤဒီး မတၤတဲန့ၣ်ဒီး မုၢ်န့ၣ်ခံးန့ၢ်အီၤလၢပှၢ်မုၢ်ကနၢပူၤ, ဒီးမုၢ်ခံးနာ်က့ဒီးလါန့ၢ်အတၢ်ကပီၤအိၣ်ဝဲ, ဒီးအဝဲသ့ၣ်တဖၣ်လဲၤတၢ်လီၤ. တုၤလၢမုၢ်နၤယိာ်န့ၣ်ဒီး အဝဲသ့ၣ်တဖၣ်ဒ်မ့ၢ်ပှၤလဲၤတၢ်အသိးန့ၣ် အိၣ်ဒီးအမ့ၢ်အထံလၢစိာ်ဝဲဒၣ်. ဘီန့ၣ် စံးလိာ်သးဒီသကိးခံဂၤ, ကဲ ပကအိၣ်လၢတၢ်လီၢ်ဝဲအံၤ မ့ၢ်တၢ်လီၢ်လၢအမုာ်အပၢၤ, ဒီးပကအိၣ်ဘှံးအိၣ်သါဖဲဒီးပကအီၣ်အီတၢ်လီၤ. ဒီးမတၤတဲန့ၣ်ဒီး အဝဲသ့ၣ်ဘှးလီၤမ့ၢ်ဘိၣ်ဒီးကအီၣ်မ့ၢ်အဆၢကတီၢ်န့ၣ် အသကိးလၢအမ့ၢ်ဒၣ် ပတဲဒ်သိး စီၤသူဒီးစီၤဝါလီၤ. ဖဲန့ၣ်ဒီးသ့ၣ်ညါဘၣ်လၢစီၤသူန့ၣ် အဝဲထုးထီၣ်ဝဲဒၣ်အနးလၢကမၤသံဝဲဒၣ်စီၤဝါလီၤ. ဖဲန့ၣ်စီၤဝါတဲအီၤဒ်လဲၣ်, တံၤသကိးဧၢ, နသးလီမနုၤလဲၣ်. နမ့ၢ်သးလီကျိၣ်စ့န့ၣ် ဟံး, ဟံး, ယကဟ့ၣ်နၤလီၤ, ဟံး, ယသးသမူဒ်တဘၣ်မၤသံတဂ့ၤ, အဂ့ၢ်ဒ်လဲၣ် ယအိၣ်ဒီးယဟံၣ်ဖိဃီဖိလီၤ, ကျိၣ်စ့န့ၣ် ယကဃုဂ့ၤန့ၢ်လီၤ. အဝဲတဲတမ့ၢ်ဘၣ်, ယမ့ၢ်တမၤသံနၤန့ၣ် နတၢ်ဖိတၢ်လံၤလၢအပာ်ဒီးနၤန့ၣ် ယတမၤန့ၢ်ဘၣ်ဘၣ်. ယမ့ၢ်မၤန့ၢ်နၤ ယမ့ၢ်က့ၤတုၤလၢဟံၣ်န့ၣ် နကမၤယၤလၢတၢ်အမူအရၤလီၤ. တမ့ၢ်ဘၣ်တံၤသကိးဧၢ, နမၤသံယၤဖဲအံၤန့ၣ် ပှၤကညီဒ်တထံၣ်ဘၣ်. သနာ်က့လါလၢအမ့ၢ်ယွၤအစုတၢ်ဘၣ်တ့ကပီၤလီၤထံၣ်ဝဲ, ဒီးဒ်န့ၣ်အသိး မ့ၢ်ဘိၣ်လၢပကအီၣ်အီၤန့ၣ်ထံၣ်ဝဲ, မ့ၢ်လၢပကအီၣ်အီၤန့ၣ်ထံၣ်ဝဲ. ဖဲန့ၣ်အဝဲတဲဒၣ် အဝဲတမ့ၢ်တၢ်အရ့ဒိၣ်ဘၣ်, တၢ်လၢအရ့ဒိၣ်န့ၣ် ယကဘၣ်မၤန့ၢ် နကျိၣ်နစ့လီၤ, တၢ်လၢအပာ်ဒီးနၤ, ဒီးအတံၤသကိးန့ၣ်အတၢ်ဟ့ၣ်အီၤ, သနာ်က့ဒီးအဝဲဒၣ် ခီဖျိလၢတၢ်သူၣ်လီသးကွံဒိၣ်ဘၢအီၤအဃိန့ၣ်ဒီး အဝဲမၤသံကွံာ်ဝဲဒၣ်အတံၤသကိးလီၤ. ဒီးတုၤမ့ၢ်အဝဲမၤသံအဝဲဒီး အီၣ်အီတၢ်ဝံၤစိာ်ထီၣ်ဝဲဒၣ်အတၢ်ထူးတၢ်တီၤလၢအပာ်ဒီးသကိးဒီးအဝဲဒၣ်အတၢ်ဒီးဟဲက့ၤလီၤ. အဝဲက့ၤတုၤဆူအဟံၣ်န့ၣ်ဒီး အဝဲတဲဘၣ်ဝဲဒၣ် အတံၤသကိးအဟံၣ်ဖိဃီဖိ, တၢ်တံၤသကိးန့ၣ် ဟဲက့ၤဒီးသး ဒီးဘၣ်ကီဘၣ်ခဲ ဘၣ်သဂၢၢ်ဒီးတၢ်မံလၢ်အၢသီဒီးသံတ့ၢ်လၢပှၢ်ပူၤလံ, အဝဲဟဲက့ၤကးအီၣ်အဂီၢ်. ဘၣ်န့ၣ်ဒီးအဝဲမုၢ်လၢ်သးခုဒီးအတၢ်ဖိတၢ်လံၤသ့ၣ်တဖၣ်လီၤ. သနာ်က့ဒီး ဖဲလၢအဝဲမ့ၢ်သးကအီၣ်လီၤမ့ၤန့ၣ် တၢ်မၤအသးလၢသ့ၣ်နီၣ်ထီၣ်ဝဲဒၣ် အတံၤသကိးအတၢ်ကတိၤလၢ တံၤသကိးဧၢ, နကမၤသံယၤန့ၣ် မ့ၢ်ဘိၣ်ထံၣ်ဝဲ, မ့ၢ်ဘိၣ်ထံၣ်ဝဲ, ဒီးအဝဲန့ၣ်မ့ၢ်သးကအီၣ်လီၤမ့ၤန့ၣ် နံၤကမှံ, နံၤကမှံလီၤန့ၣ် အမါန့ၣ် ပာ်သူၣ်ပာ်သးအီၤ, ပှၤတဂၤအံၤမ့ၢ်သးကအီၣ်မ့ၤဒီးနံၤကမှံဘၣ်မနုၤလဲၣ်. ဘၣ်န့ၣ်ဖဲလၢမ့ၢ်တုၤလၢလါဖိအကပီၤလီၤထီၣ်န့ၣ် အဝဲကွၢ်ထီၣ်လါဒီးနံၤကမှံကဒီးလံ. ဘၣ်န့ၣ်အမါန့ၣ်တနာ်လၢၤဘၣ်. အမါတနာ်ဘၣ်, အမါတဲအီၤ, နၤဒုးနလဲၤဃုဖံးဃုမၤဒ်နကဘၣ်ဖီၣ်ပၠးဒီးပှၤပိာ်မုၣ်တဂၤဂၤလီၤ. နကဘၣ်ဖီၣ်ပၠးဒီးပှၤပိာ်မုၣ်တဂၤဂၤလီၤ. ဘၣ်မနုၤလဲၣ်န့ၣ် သက်သေအိၣ်, အမါတဲဒၣ် နလဲၤထံၣ်သက်သေဖဲလဲၣ်, နမ့ၢ်သးကအီၣ်မ့ၤန့ၣ် နနံၤကမှံထီဘိထီဘိလီၤ. တၢ်နံၤကမှံအဝဲတမ့ၢ်တၢ်နံၤကမှံအပစါဘၣ်, နတၢ်အဂ့ၢ်အခၢကဘၣ်အိၣ်ဝဲဒၣ်. ခီဖျိလၢယလီၢ်ခံန့ၣ် နကဘၣ်ဟးမုာ်ဟးပၠီၤဒီးပိာ်မုၣ်တဂၤဂၤလၢတၢ်အီၣ်တၢ်အီဆၢကတီၢ်လီၤ. ဒ်န့ၣ်အသိး ဖဲနမ့ၢ်ထံၣ်လါအတၢ်ကပီၤန့ၣ် နနံၤကမှံ, တၢ်လၢပှၤဆ့ၣ်နီၤလၢလါကပီၤဆၢကတီၢ်န့ၣ် မ့ၢ်ဒၣ်ပှၤဒီတၢ်အဲၣ်တီလီၤ. ပှၤဟးသကိးခံဂၤခံဂၤလီၤ. အဝဲနတၢ်ကမၣ်လီၤ. နဝဲနကဘၣ်မၤခူသူၣ်တၢ်တမံၤမံၤလီၤ. ဖဲန့ၣ်ဒီးအဝဲဒၣ် တဲတမ့ၢ်ဒ်န့ၣ်ဘၣ်, ယကတဲဘၣ်နၤတၢ်မ့ၢ်တၢ်တီလီၤ. ဒီးဖဲန့ၣ်အဝဲတဲဘၣ်က့ၤဝဲဒၣ်အမါ လၢတၢ်မ့ၢ်တၢ်တီလၢသးက့ၤဒီး သးမၤသံဘၣ်သးတံၤသကိးလၢတၢ်သူၣ်လီသးကွံအဃိ, ဒီးသးတံၤသကိးတချုးလၢအသံန့ၣ်ဒီးတဲတ့ၢ်သးတၢ်ကတိၤဖိအဝဲအံၤအဃိသတးဒီး ဖဲလၢသးမ့ၢ်အီၣ်လီၤမ့ၤန့ၣ် သးသ့ၣ်နီၣ်ထီၣ်က့ၤအတၢ်ကတိၤ, ဒီးမ့ၢ်တၢ်လၢမၤလီၤနံၤသး ဒီးဒ်န့ၣ်အသိး ဖဲလၢသးမ့ၢ်ထံၣ်လါတၢ်ကပီၤစ့ၢ်ကီး မ့ၢ်တၢ်လၢအမၤလီၤန့ၢ်သးလီၤ. ဖဲန့ၣ်အမါတဲအီၤ, မ့ၢ်စ့ဒံးနမ့ၢ်တံၤသကိးလၢအအၢတဂၤလီၤ. နတံၤသကိးဂ့ၤလၢနဖီခိၣ်, ဘၣ်ဆၣ်ခီဖျိနမ့ၢ်ပှၤဒ်အဃိန့ၣ် ဒ်ထံကီၢ်အတၢ်ပနီၣ်အသိးန့ၣ် နကဘၣ်လဲၤအိၣ်လၢဃိာ်ပူၤလီၤ. ဒီးအမါန့ၣ် မ့ၢ်သးတဲန့ၣ်ဒီးအတၢ်တဲဘၣ်က့ၤအတံၤသကိးမုၣ်, အဝဲအတံၤသကိးအဟံၣ်ဖိဃီဖိဒီးအဝဲန့ၣ် ဘၣ်လဲၤဘၣ်ခီဖျိဒၣ်ဒီးတၢ်ကီတၢ်ခဲန့ၣ်လီၤ. အဃိတၢ်လၢတၢ်သူၣ်လီသးကွံန့ၣ် လံာ်စီဆှံဒၣ်လဲာ်အိၣ်ဝဲဒၣ်လီၤ. ပမ့ၢ်ထံၣ် ပကွၢ်ဖဲလံာ်ယိၤၡူအဆၢဒိၣ် 7 ဒီးအဆၢဖိ 20 ဖဲန့ၣ်ဒီး ပကထံၣ်ဘၣ်ဝဲဒၣ် စီၤဟၤကၣ်လီၤ. အဝဲဒၣ်အတၢ်သူၣ်လီသးကွံ မ့ၢ်တၢ်လၢအဒိးဘၢဝဲဒၣ်အီၤ, ဘၣ်မနုၤလဲၣ် ကစၢ်ယွၤတဲဝဲဒၣ်လီၤ, တဘၣ်ဟဲက့ၤစိာ်တၢ်နီတမံၤ, သုကလဲၤဒုးတၢ်တဘျီအံၤန့ၣ် သုကမၤနၢၤတၢ်လီၤ. ဒီးအဝဲခီဖျိလၢအလဲၤဒုးဝဲဒၣ် ဝ့ၢ်ယရံၤဃိဒီး သူၣ်လီသးကွံဘၣ်ဝဲဒၣ် ဆ့ဘၤဘူၤလိၣ်မ့ၢ်ဂ့ၤ, သူၣ်လီသးကွံဘၣ်ဝဲတၢ်ထူးတၢ်တီၤအဃိန့ၣ် တုၤမ့ၢ်ပှၤအံၣ်စရ့လးဖိကဘၣ်လဲၤသဂၢၢ်ဒီးဝ့ၢ်ဂဲၤန့ၣ်ဒီး မ့ၢ်ဒၣ်ဝ့ၢ်ဆ့ဆံးဖိတဝ့ၢ်လီၤ. ဖဲန့ၣ်န့ၣ်ဒီး ထံၣ်ဘၣ်လၢအဝဲသ့ၣ်တဖၣ်ဘၣ်ဃးကွံာ်အသးလၢတၢ်ဒုးသုးဒုးသ့ၣ်တဘျီအံၤ, ဒီးတၢ်ဒုးသုးဒုးသ့ၣ်တဘျီအံၤန့ၣ် တုၤမ့ၢ်အဝဲသ့ၣ်ဃးကွံာ်သးဘီန့ၣ် စီၤယိၤၡူန့ၣ် ဖီဆ့လၢကစၢ်ယွၤအမဲာ်ညါ, ကစၢ်တဲမၤစီဆှံလီၤသုသး, လၢသုကျါန့ၣ် ပှၤမၤတၢ်ဒဲးဘးအိၣ်ဝဲ, ဒီးမ့ၢ်တၢ်တဲလၢဖုၣ်န့ၣ်ဒီး စီၤယိၤၡူစကၤစံးက့ၤဝဲဒၣ် မ့ၢ်တၢ်တဲလီၤ, အဝဲ သမံသမိးကွၢ်က့ၤဒီးပှၤလၢအမၤကမၣ်တၢ်န့ၣ် မ့ၢ်ဝဲဒၣ် စီၤဟၤကၣ်လီၤ. ဒီးပသ့ၣ်ညါဘၣ်လၢအဝဲမၤကမၣ်တၢ်တဂၤလီၤ. သနာ်က့အဝဲတသံတဂၤဘၣ်. အဝဲဒၣ်ဒီးအဒူၣ်ဖိထၢဖိသ့ၣ်တဖၣ်န့ၣ်ဒီးဘၣ်တၢ်ဒွဲၣ်အူကွံာ်အီၤလၢမ့ၣ်အူန့ၣ်လီၤ. အဝဲပထံၣ်ဘၣ်ဒၣ်တၢ်သူၣ်လီသးကွံအဃိစ့ၢ်ကီးန့ၣ် ပတုၤဆူတၢ်ဟးဂူာ်ဟးဂီၤလၢမ့ၢ်ဝဲဒၣ်တၢ်သံစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤ, ခီဖျိလၢတၢ်ပာ်ထီၣ်ထီသးအဃိန့ၣ် သံဒီးနကသံလီၤ. ပဝဲတၢ်လၢပဝဲပှၤကညီန့ၣ်ဒီး တၢ်ပာ်ထီၣ်ထီသး တအိၣ်တမံၤဘၣ်, အိၣ်, အိၣ်, ယသ့ၣ်နီၣ်ပဝဲသရၣ်ဒိၣ် အဝဲတဲဝဲထီဘိထီဘိလၢအမိၢ်သရၣ်မုၣ်တဲသးလီၤ. မိၢ်သရၣ်မုၣ်တဲသး သုဒီပုၢ်ဝဲၢ်ကျါ သုဆီၣ်လီၤသးလၢအထဲးစံ တၢ်ကတိၤဝဲယၤနာ်က့န့ၣ် ယဒိးန့ၢ်ဘၣ်တဘျီတဘျီ, တၢ်ဆီၣ်လီၤသး ဖဲပဆီၣ်လီၤသးနာ်က့ ပအဲၣ်ဒိးတၢ်ပာ်ထီၣ်ထီသးန့ၣ် အိၣ်ဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အပူၤလီၤ. ဒီးတၢ်ပာ်ထီၣ်ထီသးန့ၣ် တမ့ၢ်တၢ်လၢအဂ့ၤဝဲဒၣ်ဘၣ်, ထံၣ်ဘၣ်ဝဲဒၣ် လံာ်စီဆှံစ့ၢ်ကီးပာ်ဖျါဝဲဒၣ်, ဒီးဒ်န့ၣ်အသိး တၢ်ဒိဖိဝဲတခါ, ဖဲန့ၣ်ဒီးလံာ်ကြီကြာ်တဘ့ၣ်လီၤ. တၢ်လၢလံာ်ကြီကြာ်န့ၣ် အဝဲဒၣ်အဂံၢ်ဆူၣ်ဘါဆူၣ်, ဒီးယူၤလၢမုၢ်ဖးဖီဒီး အဝဲဃူအီၣ်ဝဲဒၣ်အဆၣ်လၢဟီၣ်ခိၣ်န့ၣ်ဒီး အဝဲကွၢ်ဝဲဒၣ်ဖျါရှဲရှဲလီၤ. ဘၣ်မနုၤလဲၣ် အဝဲမ့ၢ်ထိၣ်တကလုာ်လၢအဂံၢ်ဆူၣ်ဘါဆူၣ် ဒီးအမဲာ်ချံစ့ၢ်ကီးဂ့ၤအဃိန့ၣ်ဒီး အဝဲဒၣ်ယူၤလၢမုၢ်ဖးဖီဒီးထံၣ်ဝဲဒၣ်ထိၣ်ဝံဖိတဘ့ၣ်ဃူအီၣ်ဆၣ်, ဘီန့ၣ် အဝဲတၢၢ်လီၤတဘီ ကၠီၣ်ဝဲဒၣ်ထိၣ်ဝံတဘ့ၣ်ဘီ, သးကအီၣ်ဝဲတဘီ ထိၣ်ဝံဖိတဘ့ၣ်တဲအီၤ အအံၤန့ၣ် လံာ်ကြီကြာ်ဧၢ, ဒီးအအံၤန့ၣ် ခီဖျိလၢယၤဃူအီၣ်ယဆၣ်အဃိမး နမၤန့ၢ်ယၤလီၤ. နမၤန့ၢ်ယၤလီၤ. ယမ့ၢ်အိၣ်လၢယလီၢ်ဘၣ်ဘၣ်န့ၣ် နၤန့ၣ်နဖီၣ်ယၤတနံၣ်နီတဘျီဘၣ်. ဘီန့ၣ် အဝဲဒၣ်အဂံၢ်ဆူၣ်ဘါဆူၣ်န့ၣ် နာ်န့ၢ်လီၤအသးန့ၣ်, ဒီးတၢ်ပာ်ကဖၢလၢအသးအိၣ်လၢ မ့ၢ်အိၣ်လၢမုၢ်ဖးဖီနာ်က့န့ၣ် မ့ၢ်ထံၣ်တၢ်အီၣ်န့ၣ် ယူၤလီၤဒီးဖီၣ်တဘီန့ၣ်စ့ၢ်ကီးလီၤ. ဖဲန့ၣ် အဝဲပျၢ်လီၤဝဲဒၣ်ထိၣ်ဝံဖိတဘ့ၣ် ကဲ, နတၢ်အိၣ်တၢ်ဆိးအလီၢ်အိၣ်လၢဖဲလဲၣ်န့ၣ် လဲၤအိၣ် လဲၤအိၣ် ယကဟဲယူၤလီၤကၠီၣ်နၤသပှၢ်ကတၢၢ်လီၤ. ပျၢ်လီၤဝဲထိၣ်ဝံဖိတဘ့ၣ်ဒီး ထိၣ်ဝံဖိတဘ့ၣ်န့ၣ် လဲၤဃ့ၢ်နုာ်အိၣ်လၢဆွဲၣ်အဝံပူၤ, လၢဆွဲၣ်ကိၣ်တိၢ်ဃါဖျၢၣ်, အဝဲထံၣ်ဝဲလီၤန့ၣ် အဝဲဒၣ် လံာ်ကြီကြာ်န့ၣ် ကွၢ်တၢ်ရှဲလီၤန့ၣ် ဘီအိၣ်လၢမုၢ်ဖးဖီလၢတၢ်ဖးဖီဒီးတၢၢ်လီၤပသံလၢအဆံးဘီအဝဲ ခီဖျိလၢထိၣ်ဝံဖိဘ့ၣ်လဲၤအိၣ်လၢဆွဲၣ်အခိၣ်တိၢ်တခါအဖီလာ်အဃိန့ၣ် အဝဲအသးနါပှၢ်ဆီၣ်ဝဲဒၣ်ဒီး ဆွဲၣ်အခိၣ်တိၢ်, ဘီသးနါပှၢ်သ့ၣ်တဖၣ်ဘီသံ ဘီနီၢ် ထံၣ်ဘၣ်လၢ လံာ်ကြီကြာ် အိၣ်ဒီးတၢ်ဂံၢ်ဆူၣ်ဘါဆူၣ် တဘျီတခီၣ်ပဝဲသ့ၣ်တဖၣ်စ့ၢ်ကီးန့ၣ် ခီဖျိလၢပတၢ်ကူၣ်ဘၣ်ကူၣ်သ့အဃိ ပပာ်ထီၣ်ထီဘၣ်ပသး, ဖဲပထံၣ်ဘၣ်မ့ၢ်သးကွၢ်န့ၣ် အဝဲဖီၣ်ဝဲန့ၣ် မ့ၢ်အီၣ်ဝဲန့ၣ်ဝံၤလီၤ. သနာ်က့န့ၣ် ခီဖျိအဝဲပာ်ထီၣ်ထီသးလၢအဂံၢ်ဆူၣ်ဘါဆူၣ် ဖီၣ်တၢ်နံၣ်ခဲလၢာ်, ဘၣ်မနုၤလဲၣ် ဆၣ်ဖိကီၢ်ဖိလၢအဆံးဒ်သိးပဒဲဒၣ်လဲာ်န့ၣ် အဝဲသ့ၣ်တဖၣ် ဟးဆှီအီၣ်ဝဲဒၣ်နံၣ်န့ၣ် ထိၣ်ဝံလီၤလၢတမ့ၢ်တၢ်ကီတၢ်ခဲ, သနာ်က့န့ၣ်ဒီး ခီဖျိလၢအဝဲပာ်ထီၣ်ထီသးအဃိန့ၣ်ဒီး ဘၣ်ဆီဒၣ်ဒီးဆွဲၣ်အဝံလီၤ. တမ့ၢ်ဒ်တၢ်ဂၤဘၣ်, တမ့ၢ်ဒ်တၢ်ဂၤ ဆွဲၣ်အဝံ ဆွဲၣ်အခိၣ်တိၢ်ဖိအဝဲဒၣ်လဲာ်န့ၣ် အဝဲအသးနါပှၢ်သ့ၣ်ဖးဒီးသံလီၤ. အဃိပဝဲသ့ၣ်တဖၣ်စ့ၢ်ကီးန့ၣ် တုၤမ့ၢ်ပပာ်ထီၣ်ထီပသးလံန့ၣ်ဒီး တၢ်လၢအကမၤဟးဂီၤပှၤန့ၣ်အိၣ်ဒၣ်ဆံးဆံးဖိလီၤ. အလီၢ်လၢပကဘၣ်ပာ်သူၣ်ပာ်သး, ထံၣ်ဘၣ်လၢလံာ်ဒၤနံးယ့လးအဆၢဒိၣ် 4 ဒီးအဆၢဖိ 23 အပူၤဖဲန့ၣ်န့ၣ်ဒီး ပကထံၣ်ဘၣ်ဝဲဒၣ် စီၤပၤလၢအမ့ၢ်ဒၣ်စီၤပၤနဘူၤကၣ်န့စၢ်လီၤ. စီၤပၤနဘူၤခၣ်နစၢ်လီၤ. အဝဲန့ၣ်ကစၢ်ယွၤဒုးထံၣ်ဆိအီၤတၢ်မံမီၢ်, ကစၢ်ယွၤဒုးထံၣ်ဆိအီၤတၢ်မံမီၢ်, လၢတၢ်စီဆှံတဂၤန့ၣ် ဟဲလီၤလၢမူခိၣ်, ဟဲလီၤလၢမူခိၣ်, အဝဲထံၣ်ဆိဝဲဒၣ် တၢ်မၤသး တၢ်ကမၤအသးဒီးသပှၢ်ကတၢၢ်န့ၣ်ထံၣ်ဆိဝဲဒၣ်, ကစၢ်ယွၤဒုးထံၣ်ဆိစ့ၢ်ကီး, သနာ်က့အဝဲတပာ်သူၣ်ပာ်သးဘၣ်, ဘၣ်တဟါန့ၣ် အဝဲယဲၢ်ယီၤအသးလၢဘၤဘူလိၣ်အဘီအမုၢ်ဖီခိၣ်ဒီးအဝဲတဲဝဲဒၣ် ဘၤဘူလိၣ်န့ၣ် မ့ၢ်ဝဲဒၣ်တၢ်လၢယသူၣ်ထီၣ်လၢယစု, တၢ်လၢယသူၣ်ထီၣ်လၢယစိယကမီၤလီၤ. ကစၢ်ယွၤဒုးထံၣ်ဆိအီၤကစီဒီမ့ၢ်န့ၣ်, ကစၢ်ယွၤဒုးထံၣ်ဆိအီၤလၢအတၢ်ထံၣ်သ့ၣ်တဖၣ်အပူၤ, သနာ်က့န့ၣ်ဒီး ခီဖျိလၢအဝဲအတၢ်ကတိၤဝဲအဃိန့ၣ်ဒီး အဝဲဒၣ် ဘၣ်ခါလီၤအီၣ်ဝဲဒၣ်နီၣ် ဒ်ဆၣ်ဖိကီၢ်ဖိ 7 နံၣ်, အိၣ်ဒီးအစုမဲာ်ခီၣ်မဲာ် အိၣ်ဒီးအဆူၣ်သ့ၣ်တဖၣ် အဃိန့ၣ်ဒီး စီၤပၤတဂၤဒၣ်လဲာ် တုၤမ့ၢ်အပာ်ထီၣ်ထီအသးလံန့ၣ် ကစၢ်ယွၤစံၣ်ညီၣ်အီၤဒီးကဲထီၣ်ဘၣ်ဝဲဒၣ် ဆၣ်ဖိကီၢ်ဖိ, ဘၣ်ဟးအီၣ်နီၣ်အဃိန့ၣ်ဒီး ပဝဲ ပှၤလၢစူၢ်က့ၤနာ်က့ၤခရံာ်သ့ၣ်တဖၣ် ကစၢ်ယွၤ ကစၢ်ခရံာ်ဘၣ်အသးလၢပကဘၣ်မ့ၢ်ပှၤလၢ အိၣ်ဒီးတၢ်ဆီၣ်လီၤသးလီၤ. တၢ်ပာ်ထီၣ်ထီသး တမ့ၢ်တၢ်လၢအဂ့ၤဝဲဒၣ်ဘၣ်န့ၣ်လီၤ. ဒီးလွံၢ်မံၤတမံၤ, တၢ်ဂ့ၢ်လွံၢ်မံၤတမံၤ, ခီဖျိတၢ်တသ့စံးထီၣ်ပတြၢၤတၢ်အဘျုးအဖှိၣ်အဃိ, သံဒီးနကသံလီၤ. ခီဖျိတၢ်တသ့စံးထီၣ်ပတြၢၤတၢ်အဘျုးအဖှိၣ်အဃိ, သံဒီးနကသံလီၤ. တၢ်အိၣ်ဖှိၣ်သးဘီၣ်တဂၤ, တမ့ၢ်ဖဲဘၣ်, အဝဲမၤတၢ်အီၣ်ဘၣ်အီဘၣ်ဝဲဒိၣ်မးလီၤ. ဟ့ၣ်တၢ်မၤဘူၣ်မၤတီၢ်မုာ်မးမုာ်လီၤ. သနာ်က့မ့မ့ၢ်လၢကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်, မ့မ့ၢ်လၢကဘၣ်ဟဲဘူၣ်ထီၣ်ဘါထီၣ်ယွၤလၢတၢ်လုၢ်ဟံၣ်အပူၤ, ပံးတလဲၤဧါ. တၢ်မၤဘူၣ်ဝဲလဲၤဃ့ဟ့ၣ်, သနာ်က့န့ၣ် မ့ၢ်ကဘၣ်ဟဲလၢကၠိဘါယွၤ, ဒီးကဘၣ်စံးထီၣ်ပတြၢၤတၢ်အဘျုးအဖှိၣ်မး, ပံးတမၤဘၣ်. ဟ့ၣ်ဒၣ်တၢ်မၤဘူၣ်လီၤ, မ့ၢ်တၢ်မၤဘူၣ်ဒုးဟ့ၣ်မးဟ့ၣ်လီၤ. တၢ်စံးဝဲလၢတဘျီန့ၣ် လၢတၢ်တဆိကမိၣ်ဒီးအဝဲဒၣ်မံသပ့ၤဘၣ်သး, မံသပ့ၤဘၣ်သးဒီးက့ၤထံၣ်တၢ်လၢဘၣ်ခီဖးတဖၣ်, ဘျီန့ၣ်က့ၤထံၣ်ဝဲဒၣ်အဟံၣ်, အဟံၣ်အိၣ်ကစီဒီ, သနာ်က့အဃီတအိၣ်ဘၣ်. ဃီလၢကဘၣ်ထီၣ်ဝဲဆူဟံၣ်ဖီခိၣ်န့ၣ်တအိၣ်ဘၣ်, အဝဲဘၣ်အိၣ်လၢတၢ်ကိၢ်ကျါတၢ်ကိၢ်အီၤပဲဘၣ် သံကွၢ်ဝဲဒၣ် ပှၤဘၣ်မူဘၣ်ဒါ, ဟံၣ်တဖျၢၣ်အံၤ သုတဲလၢယဟံၣ်မ့ၢ်ဘၣ်မနုၤအဃီတအိၣ်လဲၣ်. တဲနမၤဘူၣ်မၤတီၢ်မ့ၢ်တၢ် နအိၣ်လၢဟီၣ်ခိၣ်ချၢ သနာ်က့ နသးလၢအကစံးထီၣ်ပတြၢၤကစၢ်ယွၤအဘျုးအဖှိၣ်တအိၣ်နီတစဲးဘၣ်အဃိန့ၣ်, ဃီလၢနကထီၣ်လၢဟံၣ်ဖီခိၣ်တအိၣ်ဘၣ်. အဃိဒီးပဝဲပှၤစူၢ်က့ၤနာ်က့ၤကစၢ်သ့ၣ်တဖၣ်န့ၣ်ဒီး ကစၢ်ယွၤဘၣ်အသးလၢ ပကဘၣ်မ့ၢ်ပှၤလၢအိၣ်ဒီးတၢ်စံးထီၣ်ပတြၢၤက့ၤအဘျုးအဖှိၣ်လီၤ. ပကီၢ်နဲၣ်ရွဲၣ်မၤတံာ်တာ် ပၢ်သရၣ်ဒိၣ်ဝါတ့ၢ်အတၢ်ကတိၤထီဘိယတဲလီၤ. ပှၤလၢအအီၣ်ကစၢ်ယွၤအဘျုးအဖှိၣ်ဒီးအီၣ်စံးဘျုး အီၣ်စံးဘျုးန့ၣ် ဒ်အံၤဒီးဒ်ဘၣ်ဆိၣ်ဂ့ၤ ဒ်အံၤဒီးဒ်ဘၣ်ဆိၣ်ဂ့ၤလီၤ. သနာ်က့ပှၤလၢအအီၣ်ကစၢ်ယွၤအဘျုးအဖှိၣ်ဒီးအီၣ်ကအုအီၣ်ကအုန့ၣ် ဒ်အံၤဒီးကဒ်ဖှီၣ်လီၤယာ်လီၤဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 17 အပူၤန့ၣ်ဒီး ဝဲပနၢ်ဟူထီဘိလီၤ. ပှၤခွံဂၤလၢတဟဲက့ၤဒီးစံးထီၣ်ပတြၢၤတၢ်အဘျုးအဖှိၣ်လီၤ. ထီဘိန့ၣ် ပှၤတဲလၢပှၤဟဲက့ၤစံးထီၣ်ပတြၢၤတၢ်အဘျုးအဖှိၣ်မ့ၢ်ပှၤဆၤမရံဖိလီၤ. အဝဲခီဖျိသ့စံးဘျုးကစၢ်ယွၤအဃိန့ၣ် အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢကစၢ်ခရံာ်ဟ့ၣ်အီၤလၢအကိာ်တၢ်, ဖိဧၢ နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ. အဝဲဒၣ်ဘျါက့ၤလၢကစၢ်ယွၤအတၢ်မၤဘျါက့ၤအီၤ, ကစၢ်ခရံာ်တၢ်မၤဘျါက့ၤအဃိန့ၣ်ဒီး အဝဲဒၣ်ဟဲက့ၤစံးထီၣ်ပတြၢၤတၢ်အဘျုးအဖှိၣ်, သနာ်က့ပှၤခွံဂၤ ဘၣ်မနုၤအဃိသတးလၢတဟဲက့ၤစံးထီၣ်ပတြၢၤတၢ်အဘျုးအဖှိၣ်လဲၣ်. ခီဖျိအဝဲသ့ၣ်တဖၣ်တစံးထီၣ်ပတြၢၤတၢ်အဘျုးအဖှိၣ်အဃိန့ၣ် သးသမူအတၢ်ဂၢၢ်တၢ်ကျၢၤ လၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤတဒိးန့ၢ်ဘၣ်ဝဲဘၣ်န့ၣ်ဒီး ပတဲသ့လီၤ. လံာ်စီဆှံမးတပာ်ဖျါန့ၣ်, လံာ်စီဆှံမ့ၢ်ပာ်ဖျါဒ်ပတဲကသ့ဧါသု, လံာ်စီဆှံတပာ်ဖျါဝဲဘၣ်. ပှၤနံၤခွံဂၤ ကစၢ်ခရံာ်တဲဒၣ်အလဲၤဆူလဲၣ်. ပသုတမ့ၢ်ပှၤခွံဂၤအံၤတဂ့ၤ. ပမ့မ့ၢ်ပှၤခွံဂၤအံၤန့ၣ်ဒီး ပမ့ၢ်စ့ၢ်ကီးပှၤလၢအသံဒီးနကသံလီၤ. အဃိမုၢ်ဆါနၣ်ရံၣ်တၢ်ဂ့ၢ်လၢအမ့ၢ်သံဒီးနကသံလီၤန့ၣ် ပဒုးနၢ်ပၢၢ်လိာ်သကိးပသးလၢတၢ်ဂ့ၢ်လွံၢ်မံၤကအိၣ်ဝဲအါမံၤလီၤ. တမ့ၢ်တၢ်သံလၢပထံၣ်အီၤလၢပလုၢ်ပူၤလၢပထံၣ်အီၤလၢပမဲာ်ဘၣ်. မ့မ့ၢ်ခီမ့ၢ်တၢ်သံလၢပတထံၣ်အီၤသ့ၣ်တဖၣ် လၢအမ့ၢ်ဝဲဒၣ်သကဲးပဝးအတၢ်သံသ့ၣ်တဖၣ်, အဝဲန့ၣ်ဒီး အါစုအါဘျီမၤအသးလၢပဝဲ ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အပူၤလီၤ. အဃိပယီၤဖိအတၢ်ကတိၤဒိအိၣ်ဝဲတခါ, ယကတဲဒၣ်လၢပှၤကညီအကျိာ်လီၤ. မ့ၢ်တဲလၢပယီၤကျိာ်န့ၣ် မၤသးရၢဒိၣ်စ့ၢ်ကီး, တဲဒၣ် တဘၣ်ပျံၤပှၤလၢအသံဒီးအနၢအုၣ်တဂ့ၤ. မ့မ့ၢ်တခီ ပျံၤပှၤလၢအတသံ သံဒီးအနၢအုၣ်တက့ၢ်. ပသုတမ့ၢ်ပှၤလၢအတသံဒီးအနၢအုၣ်တဂ့ၤအဂီၢ်န့ၣ်ဒီး မုၢ်ဆါနၣ်ရံၣ်ပူၤဒီး ကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ် တၢ်တဒိကနၣ် လၢတၢ်တဒိကနၣ်အဃိ ပသုတမ့ၢ်ပှၤလၢအသံတဂ့ၤ, ပကအိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါ, ပကအိၣ်ဒီး ပသုတမ့ၢ်ပှၤလၢအအိၣ်ဒီးတၢ်သူၣ်လီသးကွံတဂ့ၤ, တၢ်သူၣ်လီသးကွံဒ်အိၣ်ဒီးပဝဲပှၤကညီခဲလၢာ်လီၤ. သနာ်က့ပတၢ်သူၣ်လီသးကွံကမ့ၢ်တၢ်လၢအဘၣ်ကစၢ်ယွၤအသး, အဃိန့ၣ်ဒီးပသးဝံၣ်ထါမ့ၢ်ကအု လၢအမ့ၢ်ဒၣ် 348 န့ၣ် စံးဘၣ်ပှၤလီၤ. ဖဲဒၣ်နသးန့ၣ် ဘှီယၤစၢ်ဧၢ. အဂ့ၢ်ဒ်လဲၣ်န့ၣ်ဒီး ပဝဲပှၤကညီပမ့ၢ်ပှၤစူၢ်က့ၤနာ်က့ၤခရံာ်, ပဒိးကိးလီၤပသးလၢခရံာ်ဖိလံ. ဘၣ်ဆၣ်သနာ်က့ ခီဖျိလၢပဘၣ်ဃးဒီးဟီၣ်ခိၣ်အဃိန့ၣ် ဟီၣ်ခိၣ်အဃံးအမူးသ့ၣ်တဖၣ်ဒုးအိၣ်ဒံးဝဲလၢပပူၤ လၢပတဆိကမိၣ်ဒၣ်လဲာ်န့ၣ် ပမၤကမၣ်တၢ်သ့. အဃိန့ၣ် ပကဘၣ်ဒိးအးလီၤပသးလၢကစၢ်ယွၤအစုပူၤ လၢလၢပှဲၤပှဲၤ ဒ်သိးကစၢ်ယွၤကသူပှၤကသ့အဂီၢ်, ကစၢ်ယွၤသူပှၤလၢအဘီအမုၢ်အပူၤကသ့အဂီၢ်န့ၣ်ဒီး ပကဘၣ်ပျဲဒၣ်ကစၢ်ယွၤဘှီပှၤလီၤ. မ့မ့ၢ်လၢပသးဒၣ်ပဝဲ ပကဘှီလီၤပသးဒုး တန့ၢ်ဘၣ်, တန့ၢ်ဘၣ်. ပယီၤဖိတဲဒၣ် ကိုယ့်သမိုင်းကိုယ်ရေး, ပသမိုင်းဒ်ပကစၢ်ပရေးအီၤ, ပကရေးအီၤအဂီၢ်န့ၣ် ပတပာ်လီၤပသးဘၣ်. ပှၤလၢအပာ်, ပှၤလၢအမၤဂၢၢ်မၤကျၢၤပသးန့ၣ်မ့ၢ်ကစၢ်ယွၤ. အဃိန့ၣ်ဒီးပသးဝံၣ်ထါမ့ၢ်ကလၢ လွံၢ်ဆၢတဆၢတဲဝဲဒၣ် ဖဲဒၣ်နသးန့ၣ်ဘှီယၤစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢ, ဒုးပှဲၤလၢသးစီဆှံ တုၤ စီဆှံတုၤထီဘိ, ပှၤထံၣ်လၢယပူၤစၢ်ခရံာ်အိၣ်ဆိ, ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အသိးန့ၣ်ဒီး, မ်ပှၤကထံၣ်ခရံာ်လၢပပူၤ, ပသုတမ့ၢ်ပှၤသ့ၣ်တဖၣ်ဒ်မုၢ်ဆါနၣ်ရံၣ်တၢ်ဂ့ၢ်လၢအစံးဘၣ်ပှၤ, သံဒီးနကသံလီၤ, ဒီးတၢ်ဂ့ၢ်ကအိၣ်ဝဲအါမးလီၤ. ပဒုးသ့ၣ်နီၣ်လိာ်သကိးပသး တမ့ၢ်တၢ်လၢတၢ်ပှဲၤဘၣ်. ဘၣ်ဆၣ်သနာ်က့ဒီး ဒ်သိးပကမၤနၢၤကွံာ်တၢ်သံလၢအမ့ၢ်ဝဲဒၣ် ပှၤကညီတထံၣ်အီၤသ့ၣ်တဖၣ်အံၤ ပှၤလၢအမၤစၢၤပှၤသ့, ပှၤလၢအအိၣ်ပိာ်ပှၤန့ၣ်မ့ၢ်ဒၣ်ကစၢ်ယွၤလီၤ. မ်ပကပျဲကစၢ်ယွၤဘှီပှၤပၢၤပသးပတၢ်ဆိကမိၣ်န့ၣ် မ့ၢ်မုၢ်ဆါနၣ်ရံၣ်အံၤ တၢ်ဟ့ၣ်ဂံၢ်ဘါလိာ်သကိးပသး လၢကစၢ်ယွၤအကလုၢ်ကထါလီၤ. ယွၤကဆိၣ်ဂ့ၤကလုၢ်ကထါဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးလီၤ. စံးဘျုးဘၣ်ပဝဲသရၣ်စၣ်စံးဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးခဲအံၤန့ၣ် ပဝဲပၢ်သ့ၣ်တဖၣ် ပကရူးလံာ်စီဆှံဖိဂၤဆၢဂၤဆၢ, မ့ၢ်ဝံၤဒီး လၢပၢ်ခဲလၢာ်အခၢၣ်စး တနံၤအံၤပအိၣ်ဒီး ပဝဲၤခွါကိးယဲၢ်ငိစၢ် အဝဲဒၣ်ကသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်တယုၢ်န့ၣ်လီၤ. အခဲအံၤ ပဝဲပၢ်ကွဲမုာ်ဘၣ်ပၢ်ကိးဂၤဒဲး လၢပကရူးလံာ်စီဆှံတဂၤတဆၢတဂၤတဆၢအဂီၢ်န့ၣ်လီၤ. ကတိၤဒိအခိၣ် 22 အဆၢဖိ 1, ပှၤဃုထၢအမံၤဂ့ၤသးဂ့ၤန့ၣ် အလီၢ်အိၣ်ဒိၣ်န့ၢ်တၢ်ထူးဒိၣ်တၢ်တီၤအါတက့ၢ်လီၤ. ဒီးတၢ်အဲၣ်န့ၣ်ဂ့ၤန့ၢ်ကျိၣ်စ့အူဒီးထူလွဲအူတက့ၢ်လီၤ. မးသဲ 6 ဆၢဖိ 43. ဖိဆိဒီးအဝဲမ့ၢ်တၢ်တီတၢ်လိၤ ကဲတၢ်ကပာ်ဖှိၣ်တဖၣ်န့ၣ်မၤသ့လီၤ. စံးထီၣ်ပတြၢၤ ခိၣ် 90 အဆၢဖိ 12, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ, ယစံးလၢတၢ်တီတၢ်လိၤထဲန့ၣ်ဝဲလီၤ. စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃ့လၤလၢအကတီၢ်ဒၣ်ဝဲဒီး ပာ်တၢ်ထူယိာ်လၢအသးကံၢ်ပူၤ, ဒီးတၢ်လၢယွၤမၤဝဲလၢအခီၣ်ထံးအဖျၢၣ်လၢအကတၢၢ်န့ၣ် ပှၤကညီတသ့ၣ်ညါဘၣ်နီတဂၤဘၣ်. ကတိၤဒိခိၣ် အဆၢဖးဒိၣ် 15 အဆၢဖိ 1, စံးဆၢတၢ်မုာ်မုာ်န့ၣ် ဘိးဃီၣ်ကွံာ်တၢ်သးတီၢ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးတီၢ်လီၤ. ယကကျ့ထီၣ်ယမဲာ်ဆူ စဲၤကလိဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲဒၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအိၣ်လီၤ. တဟ့ၣ်နခီၣ်လီၤတလံၤဘၣ်. ပှၤလၢကွၢ်လီၤနၤတဂၤန့ၣ် တမံဘၣ်ဒီး တမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မ့ၢ်တမၤဆါဘၣ်နၤလၢမုၢ်ဆါဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကိးတြီကွံာ်တၢ်လၢနၤခဲလၢာ်လီၤ. ကအံးလီၤကွၢ်လီၤနသးလီၤ. နၤတီၢ်တၢ်ဒီးနဟဲက့ၤတၢ်န့ၣ် တုၤဆူညါ ယွၤကအံးက့ၤကွၢ်က့ၤနၤလီၤ. ထူလီၤယိာ်လီၤ. စံးထီၣ်ပတြၢၤ 121 အဆၢဖိ 1. ပှၤလၢတလဲၤဘၣ်လၢပှၤတတီတလိၤ ကကူၣ်ထီၣ်ဖးလီၤတၢ်ကျဲ, ပှၤလၢတဆၢထၢၣ်ဘၣ်ဝဲလၢပှၤဒုးဒၢးတၢ်အလီၢ်ဆ့ၣ်နီၤ, ဒီး ပှၤလၢတဆၢထၢၣ် ပှၤလၢအတလဲၤဘၣ်လၢပှၤတတီတလိၤ ကူၣ်ထီၣ် မၤတၢ်ဒဲးဘးအကျဲဒီးတဆ့ၣ်နီၤဘၣ်လၢ ပှၤဒုးဒၢးတၢ်အလီၢ်ဆ့ၣ်နီၤန့ၣ် ဘၣ်ဆိၣ်ဂ့ၤဝဲလီၤ. ထါစံးထီၣ်ပတြၢၤ ခိၣ် 1 ဆၢဖိ 1. ယိၤဟၣ်ခိၣ် 2 အဆၢဖိ 4, ယိၤဟၣ်ခိၣ် 2 ဆၢဖိ 4, ယနၣ်ရံၣ်တဘၣ်ယၤ, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယဘိတတူၢ်လိာ်, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယဘိမ့ၢ်အညီ, ဒီးတၢ်ဝံတၢ်ယိးန့ၣ်မ့ၢ်အဖှံလီၤ. မးသဲ 11 အဆၢဖိ 21 တုၤလၢ 30. စံးထီၣ်ပတြၢၤ 55 အဆၢဖိ 22, ပာ်တၢ်လၢအဟ့ၣ်လီၤနၤန့ၣ် လၢယွၤအလိၤတက့ၢ်, ဒီးအဝဲဒၣ်ကမၤစၢၤနၤလီၤ. ယွၤတဟ့ၣ်ဟိးဝးပှၤတီပှၤလိၤနီတစုဘၣ်. ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. ဟေရှာယ အခန်းကြီး 48 အခန်းငယ် 10 မစိုးရိမ်နှင့်၊ ငါသည် သင့်ဘက်မှာ ရှိ၏။ မကြောက်နှင့်။ သင်၏ဘုရားသခင် ငါသည် သင့်ကို ခိုင်ခံ့စေမည်။ သင့်ကို စောင့်မမည်။ သင်၏သစ္စာလက်ယာလက်ဖြင့် သင့်ကို ထောက်ပံ့မည်။ ဖံလံးပံးအခိၣ် 4 ဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်, စံးဒီးသးခုတက့ၢ်. ယစံးဘၣ်တၢ်တီတၢ်လိၤ ပှၤလၢအစူၢ်က့ၤနာ်က့ၤန့ၣ် အိၣ်ဒီးတၢ်အိၣ်ဖှိၣ်ထူယိာ်လၢယိၤဒီးခိၣ် ဆၢဖိ 47. လီၣ်ဖျါအဆၢဒိၣ် 2 ဆၢဖိ 10, တၢ်နးတၢ်ဖှီၣ်လၢကဘၣ်နၤ သုတပျံၤအီၤနီတမံၤတဂ့ၤ. ဒ်သိးကလ့ပစီသုဒီးမုၢ်နကီၢ်လံ, ကဒုးသ့ၣ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံးဆံးအသိးလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤဒီးဖးတၢ်မ့ၢ်တၢ်တီ, ကလုၢ်ကထါဆၢတီတီလိၤလိၤန့ၣ်တက့ၢ်. 2 တံၤမသ့း ခိၣ် 2 ဆၢဖိ 15. ထါစံးထီၣ်ပတြၢၤ 23 အဆၢဖိ 4, တုၤယလဲၤလၢတၢ်သံအကဒုအကစၢၢ်အကဆိးအပူၤဒီး ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. ယၤဒ် ယတမၤဘၣ်တၢ်နီတမံၤဘၣ်. ဘၣ်မနုၤလဲၣ်, ယဂံၢ်စၢ်ဘါစၢ်ဃီဒီး ဝံသးစူၤယၤတဂ့ၤနီၤ. ထါစံးထီၣ်ပတြၢၤ 146 အဆၢဖိ 1 ဒီး 2, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ်, ယကသးဝံၣ်ထီၣ်ယကစၢ်လီၤ. ထါစံးထီၣ်ပတြၢၤ ယူၢ် 40 အဆၢဖိ 8, ဘၣ်ယသးလၢယကမၤဖဲဒၣ်နသး, ယွၤယကစၢ်ဧၢ, နတၢ်သိၣ်တၢ်သီန့ၣ်အိၣ်လၢယသးကံၢ်ပူၤလီၤ. ယဲၢ်မိၤၡ့ အဆၢဒိၣ် 31 အဆၢဖိ 6, ပာ်သူၣ်သုသးဒီးတံၤတဟီၣ်တက့ၢ်. ဘၣ်ယိၣ်တၢ်တဂ့ၤဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တလဲၤသဒၣ်ဘၣ်နၤဘၣ်, ဒီးတညိကွံာ်ဘၣ်နၤဘၣ်. ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. ကလီးစဲ 3 အဆၢဖိ 17. ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်သးလၢတၢ်နီတမံၤဘၣ်. ထါစံးထီၣ်ပတြၢၤ 23 အဆၢဖိ 1. He is my everything. He is my all. He is my everything, both great and small. He gave his life for me, made everything new. He is my everything. Now how about you? Like honey in the rock, sweet honey in the rock. For he tastes like honey in the rock. Oh, taste and see that the Lord is good. For he tastes like honey in the rock. He is my everything. He is mine all. He is my everything, both great and small. He gave his life for me, made everything new. He is my everything. Now how about you? Like honey in the rock, sweet honey in the rock. For he tastes like honey in the rock. Oh, taste and see that the Lord is good. For he tastes like honey in the rock. like honey in the rock, sweet honey in the rock. For his taste like honey in the rock. Oh, taste and see that the Lord is good. For he tastes like honey in the rock. For he tastes like honey in the rock. စံးဘျုးဘၣ် ပၢ်ကိးဒံနီၢ်ဂၤဒဲး လၢရူန့ၢ်ပှၤကစၢ်အကလုၢ်ကထါ, ဒီးစံးဘျုးဘၣ်စ့ၢ်ကီး ပဝဲၢ်ခွါ ကိးယဲၢ်ညဲစၢ် လၢအသးဝံၣ်စံးထီၣ်ပတြၢၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤလီၤ. ဃုာ်ဒီးပှၤဒ့သကိးတၢ်ကိးဂၤဒဲးတၢ်ဘျုးလီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်လီၤ. တကတီၢ်နၣ်ရံၣ်ခဲအံၤ ပဝဲၢ်ခွါ ကွဲးစၢ် အဝဲဒၣ်ကဘါထုကဖၣ်တၢ် ဒီးတချုးလၢ ပျဲၤဒ်လၢတၢ်ထုကဖၣ်အီၤန့ၣ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢလီၤ. မ့ၢ်ဝံၤဒီးပဝဲၢ်ကွဲးစၢ်ကဘါထုကဖၣ်, တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲသကိးလၢဒိကနၣ်စၢ်ဧၢ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်ယွၤဧၢ, သးခုစံးဘျုးက့ၤနၤလံမုၢ်နံၤဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤနဆိၣ်ဂ့ၤဆိၣ်ဝါပှၤ, နဟ့ၣ်ပှၤမုၢ်နံၤမုၢ်သီ တၢ်ဆၢကတီၢ်တၢ်ခွဲးတၢ်ယာ်အဃိဒီးကစၢ်ဧၢ, ပသးခုစံးဘျုးက့ၤနၤတၢ်ဘျုးဒိၣ်မးန့ၣ်လီၤ. သးခုစံးဘျုးက့ၤနၤလၢသးဒီဖျၢၣ်လီၤ ကစၢ်သးဘိယွၤဧၢ, နမၤဘၣ်ပှၤလၢတၢ်ဂ့ၤအဃိဒီး မ်နမံၤဘၣ်တၢ်စံးဘျုးစံးထီၣ်ပတြၢၤ ဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပမ့ၢ်ပှၤဟီၣ်ခိၣ်ဖိလီၤ, ပဂံၢ်စၢ်ဘါစၢ်လီၤ. ပစံးဘျုးနၤ တမ့ၢ်တၢ်လၢတၢ်ပှဲၤဘၣ်. ပစံးဘျုးက့ၤကစၢ်ဝံၤဒီး ပကွၢ်ထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. အဆိကတၢၢ်န့ၣ် ပဃ့ကညးဆိကစၢ်သးဘိယွၤလၢကပျၢ်နုာ်ကွံာ်ပတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ်ခဲလၢာ်လၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပတၢ်အိၣ်မူလၢပမၤကမၣ်ဘၣ်ပှၤလၢပဃိာ်ပဃၢၤဒီးမၤကမၣ်လီၤက့ၤဘၣ်ကစၢ်သးမ့ၢ်ဂ့ၤ, ပတၢ်အိၣ်မူလၢမၤကမၣ်ကစၢ်သးဘိယွၤဒီးအိၣ်မူတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ, ဝံသးစူၤပျၢ်လၢ်သးကညီၤစ့ၢ်ကီးပှၤန့ၣ်တက့ၢ်. ဒီးမုၢ်နံၤဒီးကတီၢ်နၣ်ရံၣ်အံၤ ပဃ့ကညးကစၢ်သးဘိယွၤလၢကဖှူပှၤလၢသးမုၢ်စီဆှံ, ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ကစၢ်ကသိၣ်လိနဲၣ်လိအီၤ, ကစၢ်သးမုၢ်စီဆှံကမူဒီးကပၢပၢၢ်တၢ်လၢတၢ်အိၣ်မူဂဲၤပူၤကိးဒံနီၢ်ဂၤဒဲး မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. သိၣ်လိနဲၣ်လိပှၤ, ဟ့ၣ်ပှၤသးတၢ်ထံၣ်တၢ်သ့ၣ်ညါ, တၢ်ကူၣ်သ့, တၢ်သ့ၣ်ညါနၢ်ပၢၢ်, ဒ်သိးပကမ့ၢ်ကစၢ်ပှၤဂီၢ်မုၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူဒီးစံးဘျုးမၤလၤကပီၤဘၣ်ကစၢ်သးဘိယွၤလၢတၢ်အိၣ်မူခါဆူညါ ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ကတီၢ်ဒီးနၣ်ရံၣ်အံၤ, ယနီၢ်ကစၢ်ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်ဃ့သကွံၢ်ကညးထီၣ်တၢ်ဆူကစၢ်ခီၣ်ထံးမဲာ်ညါ လၢပှၤဂီၢ်မုၢ်ခဲလၢာ်အခၢၣ်စးအဃိဒီး သးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးမုၢ်နံၤကတီၢ်ဒီးနၣ်ရံၣ်အံၤ, သးအိၣ်ဆၢဂ့ၤဆၢဝါက့ၤအဆိကတၢၢ်ပမိၢ်ခရံာ်တၢ်အိၣ်ဖှိၣ်လီၤ. ကစၢ်သးဘိယွၤဧၢ, ပမိၢ်ခရံာ်တၢ်အိၣ်ဖှိၣ်အံၤ အိၣ်သူၣ်လီၤသးလၢယွၤအမံၤအဃိသတးဒီး မူဒီးလဲၤတ့ၢ်လံတၢ်လံ. ကမူဒီးကလဲၤဒံးတၢ်ခါဆူညါအဂီၢ်န့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်တီခိၣ်ရိၣ်မဲ, ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖိလံၤ ဖိမါ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, တကးဒံးဘၣ် မိၢ်ပၢ်ဒီပုၢ်ဒီဝဲၢ်ခံခီယာ်ပၢ် ကအိၣ်ဂံၢ်အိၣ်ဘါ ကပှဲၤဒီးတၢ်သူၣ်ဖှံသးညီတၢ်သူၣ်ခုသးခု, ကမၤသကိးဘၣ်ဒံးကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤလၢတၢ်အိၣ်မူခါဆူညါ, ကမ့ၢ်တၢ်ဘၣ်ထွဲလၢအမုာ်အမူကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလီၤ ပတၢ်အိၣ်ဖှိၣ်အပူၤ အိၣ်ဒီးပခိၣ်ပနၢ်ပသရၣ်သမါ အိၣ်ဒီးဝဲၤကျိၤခိၣ်နၢ်, တၢ်အိၣ်ဖှိၣ်သူၣ်က့သးပှၢ် ကမံးတံာ်နဲၣ်ရွဲၣ် ပှၤပၢလီၢ်ဆ့ၣ်နီၤ, ပှၤကွဲးနီၣ်တၢ် ပှၤပၢဆ့သ့ၣ်တဖၣ်အိၣ်ဝဲအါမးလီၤ. အဃိသတးဒီးပဃ့ကညးကစၢ်သးဘိယွၤလၢအဝဲသ့ၣ်တဖၣ် တဂၤလၢအလီၢ်ကျဲဒီးမၤဒီးမၤတ့ၢ်လံဝဲလံ, ကမၤဒံးခါဆူမဲာ်ညါ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကီထီၣ်တၢ်ဆူနၤလီၤ. ပိာ်မုၣ်ကရၢ ပှၤမၤသကိးတၢ်တဂၤဒီးကိးဒံနီၢ်ဂၤဒဲး, ဒီးပခါတၢ်ဝဲၤကျိၤ သရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဒီးသးစၢ်ဝဲၤကျိၤ တၢ်အိၣ်ဖှိၣ်ခိၣ်နၢ်သရၣ်သမါကိးဒံနီၢ်ဂၤဒဲး လၢမၤသကိးတၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ဒ်သိးဒီးမူဒီးမၤတ့ၢ်လံဝဲ ကမူဒီးကမၤဝဲဒံးခါဆူမဲာ်ညါအဂီၢ်, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်တၢ်ဘၣ်ထွဲလၢအမုာ်မူ, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်သီထီၣ် တၢ်မူထီၣ်ဂဲၤထီၣ်ကန့ၢ်ကသ့အဂီၢ်န့ၣ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပသရၣ်သရၣ်မုၣ်လၢအဂုၤအဂၤ သရၣ်သရၣ်မုၣ်ကိးဒံနီၢ်ဂၤဒဲး လၢအၢၣ်လီၤနၤလၢကမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, စးထီၣ်လၢအဒိၣ် ဒီးပတုၤလၢအဆံး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကစၢ်ကဟ့ၣ်အီၤ တၢ်ဂံၢ်တၢ်ဘါ, တကးဒံးဘၣ်လၢနီၢ်ခိဂံၢ်ဘါအိၣ်ဆူၣ်အိၣ်ချ့, ဒီးကစၢ်ကမၤလၢပှဲၤန့ၢ်အတၢ်အိၣ်မူတၢ်လိၣ်တၢ်တိာ်တၢ်မန့ၢ်သးလီ, ကစၢ်ကမၤလၢပှဲၤန့ၢ်က့ၤဟံၣ်ဖိဃီဖိဒူၣ်ဖိထၢဖိတၢ်လိၣ်, တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးကစၢ်ကဟ့ၣ်ဝဲသ့ၣ်တဖၣ်လၢထးခိၣ်အထူးစီတၢ်စိတၢ်ကမီၤ, ဒ်သိးကစံၣ်ထီၣ်တဲလီၤနကလုၢ်ကထါနဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ကဒိၣ်ထီၣ်ထီထီၣ် ကဂုၤထီၣ်ပသီထီၣ်မူထီၣ်ဂဲၤထီၣ်ကန့ၢ်ကသ့အဂီၢ်န့ၣ်, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပခိၣ်ဟံၣ်ဆၢခိၣ်နၢ်သရၣ်သမါ ကီၢ်ခိၣ်ကီၢ်နၢ် ဝဲၤကျိၤခိၣ်နၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်မ့ၢ်ခိၣ်နၢ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်အိၣ်လၢညါလဲၤလၢညါလီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်အဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်မူတၢ်လိၣ် တမံၤဘၣ်တမံၤစ့ၢ်ကီးန့ၣ် မၤစၢၤဘၣ်အီၤန့ၣ်တက့ၢ်. ဒီးတဘျီဃီလီၤ အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်မျၢ်ကွၢ်စိ တၢ်ဖံးတၢ်မၤအိၣ်လၢညါလဲၤလၢညါလီၤ. ကစၢ်သးဘိယွၤကဆိၣ်ဂ့ၤအီၤလၢတၢ်ဖံးသကိးမၤသကိးအပူၤ, ဒီးကဖံးဘၣ်မၤဘၣ်ဝဲ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်ပသီထီၣ် တၢ်မူထီၣ်ဂဲၤထီၣ်, ဒီးကကဲဘျုးကဲဖှိၣ်ဝဲလၢဝဲၤကျိၤတဘိဒီးကိးဘိဒဲး, ကီၢ်တဘ့ၣ်ဒီးကိးဘ့ၣ်ဒဲး, ကဝီၤတကဝီၤဒီးကိးကဝီၤဒဲး, တကးဒံးဘၣ်တၢ်အိၣ်ဖှိၣ်တဖုဒီးကိးဖုဒဲးအဂီၢ်, ကသ့န့ၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကီထီၣ်တၢ်လၢနၤ လၢဘီမုၢ်တၢ်သးခုကစီၣ်အဂီၢ်, ဝံၤဒီးပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီးပတၢ်အိၣ်ဖှိၣ်အပူၤလီၤ. ပတၢ်အိၣ်ဖှိၣ်အပူၤအိၣ်ဒီးဖံဖုသူၣ်က့သးပှၢ်မ့ၢ်တူၢ်ပှၤတီသ့ၣ်တဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်က့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကတဲာ်ကတီၤန့ၢ်က့ၤအီၤ တၢ်ဂံၢ်တၢ်ဘါ တၢ်အီၣ်တၢ်အီ တၢ်အိၣ်ကဟ့ၣ်က့ၤအီၤတၢ်ဂ့ၢ်အိၣ်ဆူၣ်အိၣ်ချ့, တၢ်မ့ၢ်ကိၢ်မ့ၢ်ဂဲၤဘၣ်ဆၣ်ထဲလဲၣ်ထဲလဲၣ်ဒီး အဝဲသ့ၣ်တဖၣ်လၢမ့ၢ်တူၢ်ပှၤတီဆၢကတီၢ်န့ၣ်ဒီး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကဒိးန့ၢ်ဘၣ်ဒံးဖိလံၤဖိမုၣ်ဖိခွါတၢ်ကဟုကယာ်, ကပှဲၤဒံးဒီးတၢ်သူၣ်ဖှံသးညီတၢ်သူၣ်ခုသးခု, ကအိၣ်မူဘၣ်ဒံးလၢတၢ်အိၣ်မူခါဆူညါအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲအါမးလီၤ. အိၣ်ဝဲလၢတၢ်ဆူးတၢ်ဆါအါဂၤအါမံၤမ့ၢ်ဖီခိၣ်, တနီၤနီၤပသ့ၣ်ညါအအိၣ်, တနီၤနီၤပတသ့ၣ်ညါအီၤဘၣ်. ဒီးတနီၤန့ၣ်လၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢးသ့ၣ်တဖၣ်အိၣ်ဝဲလီၤ. ကစၢ်သးဘိယွၤဧၢ, ပဝဲပှၤဟီၣ်ခိၣ်ဖိသ့ၣ်တဖၣ်ဒုး ပမၤစၢၤလီၤပသးတၢ်မနုၤမးတသ့ဘၣ်. ထဲတမံၤပဃ့ကညးကစၢ်သးဘိယွၤ, ဒီးပဃ့ကွံာ်ကညးကစၢ်လၢကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ကစၢ်ကတဲာ်ကတီၤန့ၢ်က့ၤအီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ကတဲာ်ကတီၤန့ၢ်က့ၤအီၤတၢ်အီၣ်တၢ်အီကသံၣ်ကသီထံအိၣ်နိ တၢ်လၢဟံးန့ၢ်အီၤသူသွဲတမံၤလၢ်လၢ်, ကဘၣ်လီၤက့ၤဒီး သွံၣ်ထံဖံးညၣ်ကလံၤသီၣ်ဂီၤ ကဘျုးက့ၤဘျါက့ၤဝဲကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ပသရၣ်မုၣ်ဒိၣ်တဂၤလၢ လဲၤကူစါယါဘျါသးလၢဝ့ၢ်တကူၣ်တၢ်ဆါဟံၣ်န့ၣ်လီၤ. ကစၢ်သးဘိယွၤဧၢ, ဘၣ်တၢ်မၤတံာ်တာ်အီၤလၢ ကလ့ၢ်တၢ်ဆူးတၢ်ဆါလီၤ. အဃိသတးန့ၣ်ဒီး ကစၢ်သးဘိယွၤဧၢ, ပဃ့ကညးနၤလီၤ. ဆိၣ်ဂ့ၤသးကညီၤအိၣ်ဒီးတၢ်ဆိၣ်ဂ့ၤကျဲလၢအဂီၢ်, ကတဲာ်ကတီၤန့ၢ်အီၤ ကသံၣ်ကသီ, တၢ်လၢအဟံးန့ၢ်အီၤသူသွဲတမံၤလၢ်လၢ်, ကဘၣ်လီၤက့ၤဒီးသွံၣ်ထံဖံးညၣ်ကလံၤသီၣ်ဂီၤ ကဘျုးက့ၤဘျါက့ၤဝဲကသ့အဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ. ကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဒီပုၢ်ဒီဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ လၢတၢ်လီၢ်တတီၤဒီးကိးတီၤဒဲးသ့ၣ်တဖၣ်လီၤ. ကစၢ်သးဘိယွၤဧၢ, ပဃ့ကညးနၤလီၤ. ဆိၣ်ဂ့ၤသးကညီၤအီၤလၢတၢ်အိၣ်မူတၢ်လဲၤခီဖျိအပူၤ, သုတမ့ၢ်ပှၤလၢသူၣ်အံၣ်သးဆံး သူၣ်ဟးဂီၤသးဟးဂီၤတဂ့ၤ. မ့မ့ၢ်တခီ ကဒိၣ်ထီၣ်ယိာ်ထီၣ်လၢတၢ်အိၣ်မူတၢ်လဲၤခီဖျိအပူၤအံၤ, ဒီးပနာ်လၢမုၢ်တနံၤန့ၣ် ကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ကစၢ်ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဟီၣ်ခိၣ်ဖိနၢ်ပၢၢ်တသ့ဘၣ်သ့ၣ်တဖၣ်စ့ၢ်ကီးန့ၣ် ပသမၢလီၤတအိၣ်ဘၣ်. အဃိသတးဒီးကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဖီၣ်န့ၢ်ဆၢန့ၢ် တၢ်မူတၢ်ရၢ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. ပဃ့ကညးကစၢ်သးဘိယွၤလၢ ကအိးထီၣ်က့ၤတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ဒ်သိးဒီးကထူၣ်ဖျဲးထီၣ်က့ၤလၢဃိာ်ပူၤဝးပူၤ ကထူၣ်ဖျဲးထီၣ်က့ၤလၢတၢ်မူတၢ်ရၢ်အပူၤ ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ဆိၣ်ဂ့ၤက့ၤစ့ၢ်ကီးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မး တၢ်မဲာ်ထံမဲာ်နိ တၢ်လီၤမုၢ်လီၤမၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါလၢပသရၣ်ဒိၣ် ဒိၣ်ဟဲ ဒီးပဖါတံၢ်အံကဲသ့ၣ်တဖၣ်လီၤ. အဃိသတးန့ၣ်ဒီးကစၢ်ဧၢ, ပဃ့ကွံာ်ကညးနၤလီၤ. ဆိၣ်ဂ့ၤသးကညီၤက့ၤအီၤ ဟ့ၣ်က့ၤအီၤသးနီၢ်ခိအဂံၢ်ဘါ, မၤမံမၤမုာ်က့ၤအဝဲသ့ၣ်တဖၣ်အသူၣ်အသးလၢတၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဝဲအံၤအဃိသတးန့ၣ်ဒီး ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ဒီးကစၢ်ကမၤမုာ်က့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အသူၣ်အသးစ့ၢ်ကီး ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ပသးအိၣ်ဃ့ထီၣ်ကိးထီၣ်တၢ်လၢနၤမုၢ်နံၤဒီးကတီၢ်နၣ်ရံၣ်အံၤလီၤ. ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး မုၢ်မဲဖိဃဲ, ဖိဃဲစဲခိၣ် ဖိဒံဖိသၣ်အီၣ်နုၢ်အီၣ်ဆူၣ်, တသ့ၣ်ညါထံထၣ်ထံခံ စုဆူၣ်စုထွဲ ပှၤလီၤဒ့လီၤတီၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် အိၣ်ဝဲအါမးလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ကစၢ်ကဟ့ၣ်က့ၤအီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒ်အကြၢးဒီးအဝဲသ့ၣ်တဖၣ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ မုၢ်နံၤကတီၢ်နၣ်ရံၣ်အံၤ တမံၤဘၣ်တမံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပတၢ်အိၣ်ဖှိၣ်ဖိဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ်တဂၤဘၣ်တဂၤ လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, အဝဲသ့ၣ်တဖၣ်အိၣ်ဒီးအစုခီၣ်တၢ်ဖံးအီၣ်မၤအီၣ်တၢ်လုၢ်လီၢ်နီၢ်ခိသးသမူအကျိၤအကျဲ ဂၤမံၤဂၤမံၤလီၤ. ကစၢ်သးဘိယွၤဧၢ, ပသ့ၣ်ညါ တနီၤနီၤဒ်လၢဆီၣ်ကရၢၢ်တၢ်ဖံးတၢ်မၤတၢ်သူၣ်တၢ်ဖျးစံၣ်အိၣ်ပှဲၤဧိၤ, ဒီးတနီၤလၢတၢ်ဖံးအီၣ်မၤအီၣ်လၢကသ့ၣ်ကဆီ တၢ်ဖံးတၢ်မၤ တၢ်ဘၣ်ထွဲလိာ်သးဒီးဆၣ်ဖိကီၢ်ဖိ စဲးဖီကဟၣ်အိၣ်ဝဲ, ဒီးတနီၤပှၤမၤအီၣ်တၢ်လၢသိလ့ၣ် စဲးဖီကဟၣ်သ့ၣ်တဖၣ်အိၣ်ဝဲစ့ၢ်ကီး, ဒီးတနီၤပှၤဖံးအီၣ်မၤအီၣ်တၢ်လၢပဒိၣ်ပပှၢ်တၢ်ဖံးတၢ်မၤ လၢရူလၢတ့မ့ၢ်ဂ့ၤ လၢတၢ်ဆါဟံၣ်ဆါဒဲးသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤဝဲသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး တဂၤလၢအလီၢ်ကျဲသနၢၣ်ဒၣ်ဝဲ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢစုခီၣ်တၢ်ဖံးအီၣ်မၤအီၣ် ပအိၣ်မူစံးဘျုးမၤလၤကပီၤဘၣ်ဒ်ကစၢ်သးဘိယွၤလၢတၢ်အိၣ်မူခါဆူညါ, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးတဘျီဃီလီၤ, ပဖိလံၤသူၣ်ဘီၣ်သးစၢ် လၢဟးဖံးဟးမၤလၢထံဆၢကီၢ်ဆၢ ဟးမၤတၢ်လၢပှၤထံပှၤကီၢ်, ဟးမၤတၢ်လၢပှၤစုခီၣ်ထံးခီၣ်ခီၣ်ထံးသ့ၣ်တဖၣ်အိၣ်ဝဲစ့ၢ်ကီးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး, ကစၢ်ကဒုးပူၤဖျဲးအဝဲသ့ၣ်တဖၣ်ဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီသ့ၣ်တဖၣ်ခဲလၢာ်စ့ၢ်ကီး, ခီသရီမးစ့ၢ်ကီးလၢအတၢ်အိၣ်မူပူၤန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤ ပဖိလံၤဖိမုၣ်ဖိခွါ ဖိဒံဖိသၣ် သူၣ်စၢ်သးဘီၣ်သ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲးစ့ၢ်ကီးလီၤ. ကစၢ်ကဆိၣ်ဂ့ၤဆိၣ်ဝါအီၤ, တနီၤနီၤလၢတၢ်ဖံးလိမၤလိပူၤ လၢအတီပတီၢ်ဒၣ်ဝဲအိၣ်ဝဲစ့ၢ်ကီးလီၤ. တနီၤလၢတၢ်ဖံးတၢ်မၤပူၤအိၣ်စ့ၢ်ကီးလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး, ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့ ကဖံးလိမၤလိဘၣ်တၢ် လၢအတီပတီၢ်ဒၣ်ဝဲ, ဒီးပနာ်လၢမုၢ်တနံၤဒီးအဝဲသ့ၣ်တဖၣ်န့ၣ် ကကဲထီၣ်ပှၤဖျိစိပှၤလုၢ်ဒိၣ်ပှ့ၤဒိၣ် ကကဲထီၣ်ဘၣ်ခိၣ်နၢ်သရၣ်သမါလၢအဒိၣ်ထီ, ကအိၣ်မူစံးဘျုးမၤလၤကပီၤယွၤ ဒီးကအိၣ်မူအဲၣ်နတၢ်သးခုကစီၣ်တၢ်ဖံးတၢ်မၤ, ကအိၣ်မူကဲဘျုးလၢနီၢ်ခိဒီးလၢသူၣ်လၢသး, ကကဲထီၣ်မိၢ်ပၢ်စုဒုၣ်စုတီၤကစၢ်လၤကပီၤကန့ၢ်ကသ့အဂီၢ်န့ၣ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ခဲမုၢ်ဆ့ၣ် ပတၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်တိာ်တၢ်ရဲၣ်တၢ်ကျဲၤ လၢတၢ်အုၣ်အ့ၣ်ဒီးတၢ်မၢလီၤ တၢ်ကစးထီၣ် တၢ်တ့ထီၣ်ဘှီထီၣ်တၢ်ရဲၣ်တၢ်ကျဲၤန့ၣ်လီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, ပဃ့ကညးနၤ နကလဲၤဆိတၢ်လၢညါ, နကသုးကျဲၤကတဲာ်ကတီၤဆိတၢ်လၢညါလၢအဂ့ၤလၢကတၢၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ် ဒီးပခိၣ်ပနၢ်သရၣ်သမါ, ဒီးပှၤတ့တၢ်ဘှီတၢ် ပှၤတီခိၣ်ရိၣ်မဲတၢ်တဂၤဒီးကိးဒ်နီၢ်ဂၤဒဲး, ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, ဒီးကစၢ်ကဒုးပူၤဖျဲးစ့ၢ်ကီးအဝဲသ့ၣ်တဖၣ်ဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီ တၢ်တြီမၤတံာ်တာ် တၢ်ခဲၣ်သူခဲၣ်ဂီၤကလုာ်ကလုာ်စ့ၢ်ကီး, ကစၢ်ခီတြီနဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တၢ်မၢလီၤအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဒ် တၢ်တိာ်တၢ်ရဲၣ်တၢ်ကျဲၤအိၣ်ဝဲအသိးန့ၣ်ဒီး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး, တၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်ပသီထီၣ် တၢ်မူထီၣ်ဂဲၤထီၣ် ကပိာ်ထွဲထီၣ်အခံလၢယွၤလၤကပီၤအဂီၢ် တကတီၢ်ဘၣ်တကတီၢ် ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ မုၢ်နံၤဒီးကတီၢ်နၣ်ရံၣ်အံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပမိၢ်ပပၢ်ပသရၣ်သမါ ဒီပုၢ်ဒီဝဲၢ် လၢဘါသကိးတၢ်လၢ လဲၤဖီခိၣ်သ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲးလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤတၢ်အိၣ်မူတၢ်လိၣ်တၢ်တိာ်တၢ်မုၢ်န့ၢ်သးလီ, ဖဲအိၣ်အလီၢ်တုၤအလီၢ်န့ၣ် ကစၢ်ကပၢအီၤဆှၢအီၤကဆိၣ်ဂ့ၤဆိၣ်ဝါအီၤ, ကစၢ်ကမၤလၢပှဲၤတၢ်အိၣ်မူတၢ်လိၣ်သ့ၣ်တဖၣ်ခဲလၢာ်န့ၣ် မ့ၢ်ပတၢ်ဃ့သကွံာ်ကညး ဒီးပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတဘျီဃီလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပပှၤကလုာ်ပှၤကညီလီၤ. ပပှၤကလုာ်ပှၤကညီလၢထံဆူၣ်ကီၢ်ကနၢ ခိခိၣ်ကစၢၢ်ကျါလၢဒူလၢသဝီ, တကးဒံးဘၣ်လၢခူဝ့ၢ်ပူၤ ပၢၤခိၣ်ဘ့လး ပီၣ်လဲၣ်ပီၣ်တြီ ထံဆၢကီၢ်ဆၢဒီးဆူ ပှၤထံပှၤကီၢ်တဘ့ၣ်ဘၣ်တဘ့ၣ်စ့ၢ်ကီး အိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပပှၤကလုာ်ပှၤကညီအံၤ ဖဲအိၣ်အလီၢ်တုၤအလီၢ်န့ၣ် ကသ့မ့ၢ်ပှၤလၢအဲၣ်ယွၤပျံၤယွၤပာ်ဒိၣ်ယွၤလၢတၢ်အိၣ်မူပူၤတဘိယူၢ်ဃီန့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒုးပူၤဖျဲးအဝဲသ့ၣ်တဖၣ်ဒီးမုၣ်ကီၤလံၢ် တၢ်လ့ပစီ တၢ်အၢတၢ်သီ တၢ်က့ၤတၢ်ကွဲး တၢ်လၢတူၢ်တန့ၢ်ခီၣ်တကဲသ့ၣ်တဖၣ်ခဲလၢာ် ကစၢ်ခီတြီနဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤကလုာ်ထံကီၢ်ခိၣ်နၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒ်သိးတၢ်တိာ်တၢ်မုၢ်လၢ်ကွၢ်စိဖီတၢၣ်ဝဲလၢပှၤကလုာ်အဂီၢ်အဃိသတးန့ၣ်ဒီး ဂုာ်ကျဲးစၢးဒီးမၤဒီးမၤတ့ၢ်ဝဲလီၤ. ဒီးကမၤဝဲလၢအဂ့ၤကတၢၢ်လၢခါဆူမဲာ်ညါအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ဒုးပူၤဖျဲးဒီးတၢ်ကွဲန့ၢ်လွဲန့ၢ်တၢ်လံၣ်တၢ်လီခဲလၢာ်, ကစၢ်ခီတြီန့ၢ်ဘၣ်လၢတၢ်အိၣ်မူပူၤန့ၣ်တက့ၢ်. မ့မ့ၢ်တခီ မုၢ်တနံၤဒီးဒ်တၢ်တိာ်တၢ်မုၢ်လၢ်ကွၢ်စိဖီတၢၣ်ဝဲအသိးဒီး ကစၢ်ကဆိၣ်ဂ့ၤသးကညီၤမၤလၢပှဲၤန့ၢ်က့ၤတၢ်လိၣ်တမံၤဘၣ်တမံၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤဧၢ, ဃ့ထီၣ်ကိးထီၣ်တၢ်လၢနၤ ကတီၢ်ဒီးနၣ်ရံၣ်အံၤလီၤ. ကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပထံတဘ့ၣ်ကီၢ်တဘ့ၣ်အံၤလီၤ. ပဃ့ဒ့အဂုၤအဂၤဒုး ပဃ့တန့ၢ်ဃ့တသ့ဘၣ်. ပအၢၣ်လီၤတူၢ်လိာ်တၢ်ဘၣ်မၤအသးလီၤ. အဃိသတးန့ၣ်ဒီး ပနာ်လၢမုၢ်တနံၤ ကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲ, ကစၢ်ကတဲာ်ကတီၤက့ၤမုၢ်နံၤမုၢ်သီတၢ်ဆၢကတီၢ်, တၢ်ခဲလၢာ်ခဲဆ့ ကမ့ၢ်ဝဲဒၣ်ယွၤလၤကပီၤကအိၣ်ဖျါထီၣ်က့ၤ, ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မုာ်တၢ်ခုၣ် ကမူဒီးကပၢက့ၤတၢ်လၢပထံတဘ့ၣ်ကီၢ်တဘ့ၣ်အံၤအဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤကတီၢ်ဒီးနၣ်ရံၣ်အံၤလီၤ. ဆိၣ်ဂ့ၤသးကညီၤက့ၤတၢ်လၢအအိၣ်လီၤမုၢ်လီၤတဲာ်သ့ၣ်တဖၣ်ခဲလၢာ်, ဒီးဆိၣ်ဂ့ၤက့ၤ ပခိၣ်ပနၢ်ပသရၣ်သမါ ပှၤလၢဖံးသကိးမၤသကိးတၢ်ကိးဒ်နီၢ်ဂၤဒဲး, ဒီးပသရၣ်လၢဟ့ၣ်လုၢ်အီၣ်လုၢ်အီပှၤလၢကစၢ်ကလုၢ်ကထါ, ကမ့ၢ်ဒၣ်ဝဲ တၢ်အိၣ်မူတၢ်ခီၣ်တဃာ်လၢခါဆူမဲာ်ညါအဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးပှၤလၢ ပပၢ်သ့ၣ်တဖၣ်လၢ တြီန့ၢ်ပှၤလံာ်စီဆှံ သးဝံၣ်န့ၢ်ပှၤတၢ်, ဒီးကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ပၢ်သ့ၣ်တဖၣ်လၢအိၣ်မူ ဒိၣ်ထီၣ်လၢနီၢ်ခိဒီးလၢသူၣ်လၢသး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢတၢ်အိၣ်မူခါဆူညါ, ဒီးကမ့ၢ်ပၢ်သ့ၣ်တဖၣ်လၢ ဂံၢ်ဆူၣ်ဖျိဆူၣ်လၢနီၢ်ခိဒီးလၢသူၣ်လၢသးစ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤက့ၤ ပဒီပုၢ်ဒီဝဲၢ် ပသရၣ်သရၣ်မုၣ်သ့ၣ်တဖၣ်လၢ တ့န့ၢ်ပှၤတၢ်ကွၢ်န့ၢ်ပှၤစဲးဖီကဟၣ် မုၢ်ဖးဆါ တဂၤဒီးကိးဒ်နီၢ်ဂၤဒဲး ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့ ကမၤဘၣ်ဒံးတၢ် ကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤလၢတၢ်အိၣ်မူခါဆူညါ, ကစၢ်ကပၢဒီးပၢက့ၤလၢတၢ်အိၣ်မူပူၤတဂၤဒီးကိးဒံနီၢ်ဂၤဒဲး ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဃ့ထီၣ်ကိးထီၣ်တၢ်လၢနၤမုၢ်ဂီၤဒီးနံၤဒီးကတီၢ်နၣ်ရံၣ်လီၤ. ပတၢ်ဂ့ၤတၢ်ဝါတအိၣ်ဘၣ်, ပျၢ်ပှၤလၢပတၢ်ဂံၢ်စၢ်ဘါစၢ်, ဒီးဝံသးစူၤဒိကနၣ်တူၢ်လိာ်သးကညီၤပတၢ်ဃ့သကွံာ်ကညး, ဒီးမၤလၢပှဲၤက့ၤတၢ်အိၣ်မူတၢ်လိၣ်သ့ၣ်တဖၣ်ခဲလၢာ် ဒ်တၢ်ဘၣ်ကစၢ်သးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ, ထဲလၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ. တၢ်အဲၣ်ပၢ်သးဘိစီဆှံယွၤလၢမူခိၣ်ကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးလီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ပစံးဘျုးဘၣ် ပခိၣ်ပနၢ် ဒီးပှၤမၤသကိးတၢ်ကိးဂၤဒဲး လၢတနံၤညါအံၤ တီခိၣ်ရိၣ်မဲမၤသကိးတၢ်လၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒ်န့ၣ်အသိးလီၤ. စံးဘျုးဘၣ်က့ၤယွၤအပှၤမိၢ်ကိးဂၤဒဲး လၢအဟဲ ဒီးသုးဘူးသးဆူကစၢ် ခီၣ်ထံးမဲာ်ညါ တနီၤကဘၣ်ဟဲလၢတၢ်လီၢ်အယံၤ, ဒီးတနီၤဒုးကမ့ၢ်အဘူးလီၤ. ဒီးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ ဘူၣ်ထီၣ်ဘါထီၣ်ကစၢ်ယွၤလၢကလံၤကျါ, လၢ live stream သ့ၣ်တဖၣ်အပူၤ, လၢ Zoom meeting အပူၤ, တၢ်ဘျုးဒိၣ်မးန့ၣ်လီၤ. ဒီးပစံးဘျုးဘၣ် ပှၤလၢအမၤသကိးတၢ်ကိးဂၤဒဲးန့ၣ်လီၤ. ကစၢ်ယွၤ ဘျုးဖှိၣ်တၢ်ဆိၣ်ဂ့ၤ လၢပှဲၤထူးတီၤသ့ၣ်တဖၣ်န့ၣ် ကလီၤဘၣ်က့ၤလၢယွၤအပှၤဂီၢ်မုၢ် တဂၤဒီးကိးဒံနီၢ်ဂၤဒဲးအလိၤ ထူထူတီတီ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ်ဒီး ပဝဲကိးဂၤဒဲး ပကသးဝံၣ်သကိး ထါသးဝံၣ်တယုၢ်လီၤ. 151 လၢအသီန့ၣ်လီၤ. ထါအသီ 151 ယဘၣ်ပလီၢ်ယသး အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲးမ့ၢ်ဝံၤဒီး ပဖုသရၣ်ဒိၣ်မီလ့ အဝဲဒၣ်ကဆိၣ်ဂ့ၤပျၢ်က့ၤတၢ် ဒီးပသရၣ်ဒိၣ်ခံဂၤစလၢာ် ကမၤသကိးတၢ်လၢတၢ်ဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ယဘၣ်တိၢ်တၢ်မၤလိာ်, ယဘၣ်ပတြၢၤကစၢ်ယွၤ, ဒ်သိးကထီၣ်ဘးလၢမူခိၣ်, ယဘၣ်ကတီၤယသး တၢ်လၢယထံၣ်သကိး, ယကဂုာ်မၤဝံၤအီၤ, ဒီးဒ်ကစၢ်ယွၤမၤလိာ်အသိး, မၤမၤသပှၢ်တလီၢ် ထီဘိဘၣ်ကီယသး, ဒ်အိၣ်လၢယွၤဂီၢ်ထံး, ဒ်သိးကပုၢ်တၢ်စံၣ်ညီၣ်ဃာ်သးအၢ, ယဘၣ်ညိကွံာ် ဘါထုကဖၣ်ယဲလီၤ, ဒီးလုၢ်ယွၤသးထီဘိ, ယမ့ၢ်ကွၢ်လၢယလီၢ်ခံဒီး တကြၢးထီၣ်ဘၣ်. မ်ပၢ်ကစၢ်, ဖိခွါကစၢ်, သးစီဆှံကစၢ်ယွၤသၢဂၤတဂၤဃီ, တၢ်အဲၣ်တၢ်ကွံ, တၢ်ဃူတၢ်ဖိးသး, တၢ်ဆၢရ့လိာ်, တၢ်ဆိၣ်ဂ့ၤဆိၣ်ဝါထူးတီၤလၢပှဲၤန့ၣ်, ကလီၤဘၣ်လၢဆီထံသီတၢ်အိၣ်ဖှိၣ်စးထီၣ်လၢတၢ်ဖိသရၣ်ဒိၣ်သရၣ်မါခဲလၢာ်, ခိၣ်နၢ်ခဲလၢာ်, ဖိလံၤခဲလၢာ်, ပှၤမၤတံၤမၤသကိးခဲလၢာ်, ပှၤလၢဟဲအိၣ်ကဒုလၢတၢ်လီၢ်အံၤကိးဂၤဒဲးအလိၤ, က ကလီၤဘၣ်လၢပှၤဘၣ်ဆူးဘၣ်ဆါလၢဘၣ်ကူစါယါဘျါသ့ၣ်တဖၣ်အလိၤ, ကလီၤဘၣ်လၢဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ်တၢ်မိၣ်တၢ်မးသ့ၣ်တဖၣ်အလိၤ, ကလီၤဘၣ်လၢထံဖိကီၢ်ဖိလၢဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲကိးဂၤဒဲးအလိၤ, ကလီၤဘၣ်လၢဖိပလံၤလၢကွၢ်သကိးမူသကိးဘါသကိးယွၤလၢတၢ်လီၢ်ကီတီၤလၢဟီၣ်ခိၣ်ဒီဘ့ၣ်ကိးဂၤဒဲးအလိၤ, ခဲကနံၣ်ဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ ဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး ထူထူတီတီတက့ၢ်. ပကထံၣ်လိာ်ကဒါက့ၤပသးလၢဟါခီ 4 နၣ်ရံၣ်သးစၢ်တၢ်ဘူၣ်တၢ်ဘါန့ၣ်လီၤ.